ဒ်န့ၣ် တၢ်ဟ့ၣ်လီၤသး pressure သနာ်က့န့ၣ်န့ၣ် လၢပဝဲဒၣ်နီၢ်ဒိၣ်သ့ၣ်တဖၣ်အဂီၢ်န့ၣ် ဘၣ်သ့ၣ်သ့ၣ်န့ၣ် တမ့ၢ်တၢ်သူၣ်ပိၢ်သးဝါထဲတီၤလီၤဘၣ်မ့ၢ်နီၤ. သနာ်က့မ့ၢ်ဖိသၣ်အဂီၢ်န့ၣ် ဒ်သိးပထံၣ်က့ၢ်အသိးလီၤ. မ့ၢ်တၢ်သူၣ်ပိၢ်သးဝါလီၤမ့ၢ်နီၤ. တၢ်လၢလိၣ်ဘၣ်န့ၣ် မ့ၢ်တန့ၢ်ဘၣ်ဘၣ်န့ၣ် ဖီၣ်နီၢ်ဆါဒံးမ့ၢ်နီၤ. အဝဲန့ၣ်အီၤဒ်န့ၣ် အနီၢ်နီၢ်န့ၣ်အီၤဒ်န့ၣ် တၢ်လၢတၢ်ဟ့ၣ်ဝဲအီၤဒ်န့ၣ် အဝဲပာ်ဖျါထီၣ်ဝဲဒၣ်ဒ်သိးဒီးပသ့ၣ်ညါတ့ၢ်အဝဲဒၣ်မ့ၢ်နီၤ. အဝဲန့ၣ်ပာ်ဖျါဒၣ် ယွၤအတၢ်ဟ့ၣ်လီၤပှၤမ့ၢ်နီၤ. ယွၤအတၢ်ဟ့ၣ်လီၤပှၤကလီကလီ, အဟ့ၣ်လီၤပှၤလၢအဖိခွါကစၢ်ယ့ၣ်ၡူးခရံာ် ကလီကလီ, ဒ်သိးဒီး အဝဲန့ၣ် မ့ၢ်တၢ်ဟ့ၣ်လၢပကဟံးန့ၢ်ဒီး ပကဘၣ်ဘျုးဘၣ်ဖှိၣ်အဂီၢ်မ့ၢ်နီၤ. အဝဲန့ၣ်န့ၣ် ပထံၣ်ဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီး လၢကစၢ်ယ့ၣ်ၡူးခရံာ်အတၢ်ဟဲလီၤဝဲအံၤအပူၤန့ၣ်န့ၣ် ဖဲမုၢ်ကန့ၣ် အဝဲအုၣ်သးဝံၤလံမ့ၢ်နီၤ, လၢကမၤပူၤဖျဲးပှၤကညီလၢတၢ်စံၣ်ညီၣ်မ့ၢ်နီၤ. အဃိပမ့ၢ်ကွၢ်ဒၣ်ဖဲ ယၡါယၤအဆၢဒိၣ် 33 အဆၢဖိ 22 န့ၣ် အဝဲစံးဘၣ်ပှၤဒ်လဲၣ်န့ၣ်, အဂ့ၢ်ဒ်အံၤ, ယွၤမ့ၢ်ပပှၤစံၣ်ညီၣ်ကွီၢ်, ယွၤမ့ၢ်ပပှၤဟ့ၣ်လီၤတၢ်သိၣ်တၢ်သီ, ယွၤမ့ၢ်ပစီၤပၤ, အဝဲဒၣ်ကအုၣ်က့ၤခီၣ်က့ၤပှၤလီၤ. အဃိသတးန့ၣ် ယွၤန့ၣ် မ့ၢ်ဒၣ် ပပှၤ, ပှၤလၢ ကစံၣ်ညီၣ်ပှၤမ့ၢ်နီၤ. အဝဲန့ၣ်န့ၣ် ပထံၣ်ဘၣ်ဝဲဒၣ် ဖဲန့ၣ်မ့ၢ်နီၤ. ပမ့ၢ်ကွၢ်ကဒီးဝဲဒၣ် လံာ်စီ အဝဲဒၣ်အသီတဆၢကဒီးန့ၣ် ဖဲလီၣ်ဖျါအဆၢဒိၣ် 20 အဆၢဖိ 11 ပူၤန့ၣ် တဲဘၣ်စ့ၢ်ကီးပှၤဒ်လဲၣ်န့ၣ်န့ၣ်, ဒီးယထံၣ်လီၢ်ပစိာ်ဝါဖးဒိၣ်, ဒီးပှၤလၢအဆ့ၣ်နီၤလၢအဖီခိၣ်လီၤ. ဒီးဟီၣ်ခိၣ် ဒီးမူခိၣ် ဃ့ၢ်ကွံာ်လၢအမဲာ်ညါ, ဒီးတၢ်တထံၣ်န့ၢ်လၢၤဘၣ်အလီၢ်ဘၣ်. စံးယါန့ၣ်အီၤဒ်န့ၣ် လၢမုၢ်နံၤခံကတၢၢ်န့ၣ်န့ၣ် ဖဲန့ၣ်န့ၣ် ဝံန့ၣ် ထံၣ်ဝဲဒၣ်ဆိပာ်စၢၤဝဲဒၣ်လီၤ. လၢမုၢ်နံၤခံကတၢၢ်အီၤဒ်န့ၣ် ဖဲန့ၣ်ဘၣ်လဲၣ်, အဝဲန့ၣ် ပှၤဆ့ၣ်နီၤမ့ၢ်နီၤ, အဝဲန့ၣ် ယွၤန့ၣ် အဝဲကဆ့ၣ်နီၤစံၣ်ညီၣ်တၢ်မ့ၢ်နီၤ, ဆ့ၣ်နီၤစံၣ်ညီၣ်တၢ် ကတီၢ်ဖဲန့ၣ်န့ၣ် မူခိၣ်ဒီးဟီၣ်ခိၣ်န့ၣ် ဒံကွံာ်ဝဲဒၣ်မ့ၢ်နီၤ, တအိၣ်လၢၤဘၣ်မ့ၢ်နီၤ. အဝဲန့ၣ် မူခိၣ်ဟီၣ်ခိၣ်လၢပအိၣ်ဝဲအံၤန့ၣ် အဝဲကဟးဂီၤကွံာ်ဝဲဒၣ်မ့ၢ်နီၤ. အဝဲန့ၣ်လၢမုၢ်နံၤခံကတၢၢ်မ့ၢ်နီၤ. ပမ့ၢ်ကွၢ်ကဒီးဝဲဒၣ်လၢ အဝဲအဆၢဖိ 12 မ့ၢ်နီၤ, လီၣ်ဖျါအဆၢဒိၣ် 20 အဆၢဖိ 12 ဝံၤန့ၣ် တဲဒၣ်လၢ ဒီးယထံၣ်ပှၤသံဒီးဒိၣ်ဒီးဆံးတဖၣ်န့ၣ် ဆၢထၢၣ်လၢလီၢ်ပစိာ်အမဲာ်ညါ, ဒီးတၢ်အိးထီၣ်လံာ်တဖၣ်, ဒီးလံာ်အဂၤလၢအမ့ၢ်လံာ်မူတကတြူၢ် ဘၣ်တၢ်အိးထီၣ်အသး, ဒီးပှၤအသံတဖၣ်ဘၣ်တၢ်စံၣ်ညီၣ်အီၤဒ်အတၢ်မၤတဖၣ်အသိး, ဒီးဒ်တၢ်ကွဲးအသးလၢလံာ်တဖၣ်အပူၤအသိးလီၤ. စံးဒၣ်န့ၣ်အီၤဒ်န့ၣ် အဝဲန့ၣ် ယွၤကလုၢ်ကထါပာ်ဖျါဝဲဒၣ်လၢ ဘၣ်လဲၣ်, ယွၤန့ၣ် မ့ၢ်ဒၣ်စံၣ်ညီၣ်ကွီၢ် ဒီးကစံၣ်ညီၣ်ဝဲဒၣ် ပဝဲပှၤကညီ လၢမုၢ်နံၤခံကတၢၢ်န့ၣ်န့ၣ် ပဝဲဒၣ်ပအိၣ်လၢဟီၣ်ခိၣ်ဝဲအံၤန့ၣ် တမ့ၢ်ပကအိၣ်ဝဲဒၣ်လီၤစိၤလီၤထီဘၣ်. ဒီးဟီၣ်ခိၣ်ဝဲအံၤစ့ၢ်ကီးန့ၣ် တအိၣ်လီၤစိၤလီၤထီဘၣ်. ဒီးအခါဘၣ်န့ၣ် အကဟးဂီၤဂီၤကွံာ်ဒၣ်လၢမ့ၣ်အူလီၤမ့ၢ်နီၤ. ပနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ပကအိၣ်မူ ကယံာ်ထဲလီၤဒီး ဟီၣ်ခိၣ်ဝဲအံၤမးန့ၣ် တန့ၢ်ဘၣ်မ့ၢ်နီၤ. အဝဲပအိၣ်မူလီၤလၢ ဖဲလၢယွၤကလုၢ်ကထါတဲဝဲဒၣ်လၢကစိၤခါန့ၣ်န့ၣ် ပအိၣ်မူလီၤ 70 ဒီး 80 လီၤမ့ၢ်နီၤ. ပအိၣ်မူမ့ၢ်ထီၣ်ဘးလၢ 80 ဒီး 80 ဆူဖီခိၣ်သနာ်က့န့ၣ်န့ၣ် အဝဲန့ၣ်မ့ၢ်ဒၣ်လၢတၢ်ဖှီၣ်တၢ်နးအပူၤလီၤမ့ၢ်နီၤ. လၢတၢ်ကီတၢ်ခဲအပူၤလီၤ. ဒီးအဝဲ ဖဲန့ၣ်ဝံၤလီၤဒ်န့ၣ်န့ၣ် ပသံသ့ဝဲဒၣ်ချ့သဒံးလီၤမ့ၢ်နီၤ. အဝဲန့ၣ်န့ၣ် အဝဲန့ၣ်လၢပဝဲကအိၣ်မူဝဲဒၣ်လၢ တၢ်အိၣ်မူထီသ့ၣ်တဖၣ်အဂီၢ်မ့ၢ်နီၤ. သနာ်က့နီၤ ဒ်ပသ့ၣ်ညါအသိးလီၤ ဟီၣ်ခိၣ်တဘ့ၣ်န့ၣ် အၢသီဝဲဒၣ်ရၤမးအဃိသတးဒီး ပှၤသ့ၣ်တဖၣ်န့ၣ်န့ၣ် နီၢ်ဒိၣ်မ့ၢ်ဂ့ၤ နီၢ်ဆံးမ့ၢ်ဂ့ၤ သးပှၢ်မ့ၢ်ဂ့ၤ အိၣ်ဆူၣ်အိၣ်ချ့မ့ၢ်ဂ့ၤ ဆိးက့မ့ၢ်ဂ့ၤန့ၣ် သံသတူၢ်ကလာ်ခဲလၢာ်လီၤ. အဃိသတးန့ၣ် တၢ်သံဟဲတုၤအိၣ်ပှၤညီညီကဒၣ်, ဒီးလၢကၠိပူၤနာ်က့, ဒီးလၢတြီပူၤနာ်က့, ဒီးလၢဟံၣ်ပူၤနာ်က့ဘၣ်လဲၣ်, တၢ်သံဟဲတုၤအိၣ်ပှၤလီၤ. တလိၣ်လၢပဟးလူၤဃုန့ၢ်အီၤလၢၤဘၣ်မ့ၢ်နီၤ. လၢမုၢ်မဆါတနံၤအံၤန့ၣ် တၢ်အၢတၢ်သီအိၣ်ထီၣ်ဝဲဒၣ်အါမးအဃိသတးန့ၣ်န့ၣ် အဝဲန့ၣ် ပသ့ၣ်ညါဝဲဒၣ်မ့ၢ်နီၤ. အဃိသတးဒီး အဝဲန့ၣ်အီၤဒ်န့ၣ် လၢတၢ်သံမ့ၢ်နီၤ. အဃိသတးဒီး လၢမုၢ်နံၤခံကတၢၢ်န့ၣ်အီၤဒ်န့ၣ် ယွၤန့ၣ် ကစံၣ်ညီၣ်ဝဲဒၣ် ပဝဲဒၣ် ပှၤကညီမ့ၢ်နီၤ. အဝဲန့ၣ်ပာ်ဖျါဒၣ်ယွၤန့ၣ် မ့ၢ်ဒၣ်စံၣ်ညီၣ်ကွီၢ်လီၤမ့ၢ်နီၤ. အဝဲပမ့ၢ်ကွၢ်ဒၣ်လၢယွၤတၢ်စံၣ်ညီၣ်ဒၢးပူၤမ့ၢ်နီၤ, ယွၤစံၣ်ညီၣ်ဝဲဒၣ်လၢတၢ်ဒဲးဘးအပူၤလၢ မ့ၢ်တၢ်သံမ့ၢ်နီၤ. အဃိသတးဒီး လၢပမ့ၢ်ဘၣ်ဆၢထၢၣ်လၢယွၤအမဲာ်ညါလၢပကဘၣ်စံၣ်ညီၣ်ပှၤဒ်အီၤဒ်န့ၣ် လၢယွၤအတၢ်စံၣ်ညီၣ်အလီၢ်ဝဲဒၢးပူၤန့ၣ်န့ၣ် တၢ်လၢယွၤအတၢ်စံၣ်ညီၣ်န့ၣ် အိၣ်ဝဲဒၣ် တထံးလီၤမ့ၢ်နီၤ. ပှၤလၢတၢ်ဒဲးဘးအိၣ်န့ၣ် တၢ်သံလီၤ. လၢ တမ့ၢ်ဒ်သိးဒီး အဝဲဟီၣ်ခိၣ်စံၣ်ညီၣ်ကွီၢ်ဘၣ်မ့ၢ်နီၤ. ဒ်သိးလၢမ့မ့ၢ်လၢဟီၣ်ခိၣ်စံၣ်ညီၣ်ကွီၢ်ဒ်န့ၣ် ပလဲၤလၢခီၣ်ပူၤန့ၣ် ပှၤကကွၢ်ဒၣ်လၢပတၢ်ကမၣ်အဖီခိၣ်မ့ၢ်နီၤ, ကကွၢ်ဒၣ်လၢပတၢ်ကမၣ်အဖီခိၣ်လီၤန့ၣ် ကဟ့ၣ်ပှၤလၢတၢ်ကမၣ် တစဲးအဒိၣ်တစဲးထီၣ်ဘၣ် မ့ၢ်ဒ်လၢတဆီတဆီမ့ၢ်နီၤ. သနာ်က့န့ၣ် မ့မ့ၢ်လၢယွၤအတၢ်စံၣ်ညီၣ်ကွီၢ်အပူၤလီၤဒီး တမ့ၢ်ဒ်န့ၣ်ဘၣ်မ့ၢ်နီၤ. မ့မ့ၢ်တၢ်ဒဲးဘးမ့ၢ်အိၣ်န့ၣ် ဝံၤလီၤ, တၢ်ဒဲးဘးန့ၣ်ကဲလီၤ. အဝဲန့ၣ်ဘၣ်လဲၣ်, တၢ်သံလီၤမ့ၢ်နီၤ. အဝဲန့ၣ် ပထံၣ်ဘၣ်ဝဲဒၣ်လၢ ရိမ့ၤ အဆၢဒိၣ် 6 အဆၢဖိ 23 ပူၤန့ၣ် စံးဘၣ်ပှၤလၢဘၣ်လဲၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးလၢမ့ၢ်တၢ်သံ, တၢ်ဒဲးဘးအဘူးလၢမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူထူယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဃိသတး မ့မ့ၢ်တၢ်ဒဲးဘးန့ၣ်ကဲလီၤ, တၢ်ဒဲးဘးမ့ၢ်အိၣ်န့ၣ်ကဲလီၤ. အဝဲန့ၣ် အဘူးလၢဝဲန့ၣ် အတၢ်စံၣ်ညီၣ်န့ၣ် မ့ၢ်တၢ်သံလီၤ. အဃိသတးဒီး ပထံၣ်ဝဲဒၣ်ဒ်န့ၣ်မ့ၢ်နီၤ. ပမ့ၢ်ကွၢ်လၢတၢ်သံအီၤဒ်န့ၣ် ပကထံၣ်ဘၣ်ဝဲဒၣ်တၢ်သံန့ၣ်မနုၤလဲၣ်. တၢ်သံန့ၣ်အီၤဒ်န့ၣ် ပကထံၣ်ဘၣ်ဝဲဒၣ်လၢပဝဲလၢပထံၣ်လၢပမဲာ်လၢအခါကနံၣ်အီၤဒ်န့ၣ် ပှၤတဂၤန့ၣ်န့ၣ် အဝဲအသးသမူ အနီၢ်သးမ့ၢ်ဟးထီၣ်ဒၣ်လၢအမိၢ်ပှၢ်ပူၤအီၤဒ်န့ၣ် အိၣ်တ့ၢ်ဒၣ်အနီၢ်ခိဝဲအံၤန့ၣ် ခီဖျိလၢ အနီၢ်သးဟးထီၣ်လံအဃိသတးဒီး အတကသါလၢၤဘၣ်မ့ၢ်နီၤ. အဝဲန့ၣ် ပထံၣ်လီၤလၢတၢ်သံမ့ၢ်နီၤ. အဝဲန့ၣ်သံလံမ့ၢ်နီၤ. သနာ်က့န့ၣ်အီၤဒ်န့ၣ် လၢနီၢ်သးတက့ၢ် တၢ်သံန့ၣ်အီၤဒ်န့ၣ် မနုၤလဲၣ်. တၢ်သံန့ၣ် မ့ၢ်ဝဲဒၣ်လၢ ပကဘၣ်လဲၤဝဲဒၣ်လၢ လရာ်ပူၤ, အဝဲန့ၣ် မ့ၢ်ဒၣ်တၢ်သံမ့ၢ်နီၤ. ပကကွၢ်ဒၣ်လံာ်စီဆှံဖဲ လီၣ်ဖျါဆၢဒိၣ် 20 ဆၢဖိ 14, 15 ပူၤန့ၣ် စံးဘၣ်ပှၤဒ်လဲၣ်. စံးဘၣ်ပှၤလၢ ဒီးတၢ်တ့ၢ်လီၤကွံာ်တၢ်သံဒီးသုးပူၤန့ၣ်ဆူနိၣ်မ့ၣ်အူပူၤလီၤ. အဝဲန့ၣ်မ့ၢ်တၢ်သံလၢပှဲၤထီၣ်ခံစုတစု နိၣ်မ့ၣ်အူပူၤ နိၣ်မ့ၣ်အူန့ၣ်လီၤ. ဒီးဖဲဒၣ်ပှၤလၢတၢ်တထံၣ်န့ၢ်အမံၤကွဲးအသးလၢလံာ်မူပူၤဘၣ်, တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူပူၤန့ၣ်လီၤ. အဃိသတးဒီး တၢ်သံစံးယါန့ၣ် ပဝဲဒၣ်သ့ၣ်တဖၣ်န့ၣ်န့ၣ် ယွၤကလုၢ်ယွၤထါပာ်ဖျါန့ၢ်ပှၤလၢ ပနီၢ်သးဝဲအံၤန့ၣ် သံတသ့ဘၣ်, ကအိၣ်ဝဲဒၣ်အထူအယိာ်လီၤ. သနာ်က့အီၤဒ်န့ၣ် လၢပဝဲပအိၣ်မူလၢဟီၣ်ခိၣ်လၢပနီၢ်ခိဝဲအံၤအီၤဒ်န့ၣ် အဝဲန့ၣ်အီၤဒ်န့ၣ် အိၣ်မူဒၣ်မ့ၢ်ဒၣ်တစိၢ်တလီၢ်လီၤ. သနာ်က့လၢပနီၢ်သးဝဲအံၤမ့ၢ်ဟးထီၣ်လၢပမိၢ်ပှၢ်ပူၤဝဲလံလီၤန့ၣ် အဝဲန့ၣ်အတသံဒံးဘၣ်လီၤ. အအိၣ်ဒံးဒၣ်လီၤလီၤ. သနာ်က့လီၤန့ၣ်အီၤဒ်န့ၣ် ကလဲၤဒၣ်န့ၣ် ကျဲန့ၣ်အိၣ်ဒၣ်ခံဘိလီၤမ့ၢ်နီၤ. တုၤလၢဝဲဟးထီၣ်ဝဲဒၣ်ဝံၤလီၤန့ၣ် အဝဲန့ၣ် အမ့ၢ်ဘၣ်ထွဲဒီးယွၤဒီး ကလဲၤဒၣ်လၢယွၤအအိၣ်လၢမူခိၣ်ဘီမုၢ် မ့ၢ်နီၤ. အမ့ၢ်တဘၣ်ထွဲလၢယွၤဘၣ်ဒီး အဝဲကလဲၤ ကသဂၢၢ်ဝဲဒၣ်တၢ်သံ, တၢ်သံစံးယါန့ၣ် မ့ၢ်တၢ်လဲၤဝဲဒၣ်လၢလရာ်ပူၤလီၤ. အဝဲန့ၣ် ကျဲအိၣ်ဒၣ်ခံဘိလီၤမ့ၢ်နီၤ. အဃိသတးဒီး အဝဲအံၤန့ၣ် တၢ်သံအဃိသတးန့ၣ်န့ၣ် အဝဲပကဘၣ်လဲၤဝဲဒၣ်လၢ နိၣ်မ့ၣ်အူမ့ၢ်နီၤ. လၢနိၣ်မ့ၣ်အူလၢကဲၤကဖၣ်အပူၤန့ၣ် ပကဘၣ်လဲၤဝဲဒၣ်လၢအဝဲန့ၣ်အပူၤန့ၣ် အဝဲန့ၣ်ဝဲဒၣ်မ့ၢ်တၢ်သံမ့ၢ်နီၤ. အဃိသတး ပဝဲလၢမ့ၢ်အိၣ်လၢတၢ်ဒဲးဘးန့ၣ် ယွၤစံၣ်ညီၣ်ပှၤ ပကဘၣ်လဲၤဝဲဒၣ်လၢ မနုၤလဲၣ်, ပကဘၣ်လဲၤဝဲဒၣ်လၢ နိၣ်မ့ၣ်အူပူၤလီၤမ့ၢ်နီၤ. ပမ့ၢ်ကွၢ်ကဒီးဝဲဒၣ်လၢမၤကူး အဆၢဒိၣ် 9 အဆၢဖိ 46, 46 အပူၤစ့ၢ်ကီးန့ၣ် တဲဘၣ်ပှၤဒ်လဲၣ်. ဒီးနမဲာ်မ့ၢ်လီၤကွံနၤဒီး ကွံာ်တ့ၢ်ကွံာ်အီၤတက့ၢ်. နမ့ၢ်လဲၤနုာ်ဆူယွၤအဘီအမုၢ်အပူၤဒီး နမဲာ်တခီဧိၤန့ၣ် ဂ့ၤန့ၢ်နဘၣ်တၢ်တ့ၢ်လီၤကွံာ်နၤဆူ လရာ်မ့ၣ်အူအပူၤ အိၣ်ဒီးနမဲာ်ခံခီလၢာ်တက့ၢ်လီၤ. ဖဲန့ၣ်အလၢၢ်တသံဘၣ်, ဒီးမ့ၣ်အူတလီၤပံာ်ဘၣ်လီၤ. အဃိသတးတၢ်လၢလရာ်န့ၣ် ပာ်ဖျါထီၣ်ဖဲလဲၣ်, လၢၢ်တသံဘၣ်. စံးနသံတသ့ဘၣ်. တဘၣ်လိၣ်တဲလၢနီၢ်ကစၢ်သံတဂ့ၤ, ကနဲလၢၢ်မးန့ၣ် တသံဘၣ်. ပာ်ဖျါထီၣ်ဝဲဒၣ်. အဃိသတးဘၣ်လဲၣ်, မ့ၣ်အူစ့ၢ်ကီးန့ၣ် အကဲဝဲဒၣ် တလီၤပံာ်ဘၣ်, ကဲဝဲဒၣ်မနုၤလဲၣ်, မ့ၣ်အူန့ၣ်တလီၤပံာ်ဘၣ်အဃိသတးန့ၣ် ကဲဝဲဒၣ်အထူအယိာ်လီၤ. အဃိသတးန့ၣ် ပဝဲဒၣ်န့ၣ် ပမ့ၢ်ဘၣ်လဲၤအိၣ်ဝဲဒၣ်လၢ ပမ့ၢ်ဘၣ် တၢ်စံၣ်ညီၣ်ပှၤလၢတၢ်သံန့ၣ် ပကဘၣ်လဲၤအိၣ်ဝဲဒၣ်လၢ နိၣ်မ့ၣ်အူပူၤ, ဒီးပသံတသ့ဘၣ်, ဒီးမ့ၣ်အူစ့ၢ်ကီးတလီၤပံာ်ဘၣ်အဃိသတးန့ၣ် ပကဘၣ်တူၢ်ဝဲဒၣ်မ့ၣ်အူ အီၣ်ပှၤကဲၤကဖၣ်အထူအယိာ်လီၤ. အဝဲန့ၣ် ပကဘၣ်သ့ၣ်ညါဝဲဒၣ်မ့ၢ်နီၤ. အဃိပမ့ၢ်ကွၢ်ကဒီးက့ၤဝဲဒၣ်လၢ လီၣ်ဖျါဆၢဒိၣ် 20 ဆၢဖိ 10 ပူၤစ့ၢ်ကီးန့ၣ် ပာ်ဖျါဝဲတဲဝဲဒၣ်ပှၤဒ်လဲၣ်. ဒီးမုၣ်ကီၤလံၢ်လၢအလီန့ၢ်အီၤန့ၣ် ဘၣ်တၢ်တ့ၢ်လီၤကွံာ်အီၤဆူမ့ၣ်အူဒီးကးအနိၣ်ပူၤ ဖဲတၢ်ဒူတၢ်ဃိးဒီးဝံအဘျၣ်အိၣ်ဝဲလီၤ. ဒီးကဘၣ်တၢ်မၤနးမၤဖှီၣ်အီၤလၢမုၢ်ဆါစဲးလၢမုၢ်နၤအစိၤစိၤအဃၣ်လီၤ. အဃိသတးဘၣ်လဲၣ်, ပမ့ၢ်ဘၣ်လဲၤအိၣ်ဝဲဒၣ်လၢနိၣ်မ့ၣ်အူပူၤဝဲန့ၣ် ပကဘၣ်တၢ်နးတၢ်ဖှီၣ်, ပကဘၣ်တၢ်မၤနးမၤဖှီၣ်ပှၤ မ့ၢ်နီၤ, အစိၤစိၤအဃၣ်လီၤ. အဃိအကတၢၢ်တသ့ဘၣ်. အဝဲန့ၣ်န့ၣ် ပကဘၣ်သ့ၣ်ညါဝဲဒၣ် တၢ်လၢ လီၤ ပကဘၣ်တူၢ်တၢ်ထဲထဲလဲၣ်မ့ၢ်နီၤ. အဃိသတးပှၤကညီသ့ၣ်တဖၣ်န့ၣ်န့ၣ် အတနၢ်ပၢၢ်ဝဲဒၣ်လရာ်ဘၣ်. အတနၢ်ပၢၢ်ဝဲဒၣ် နိၣ်မ့ၣ်အူပူၤဘၣ်သတးဒီး အဝဲဖဲလၢအမူခါန့ၣ်န့ၣ် အဝဲမၤလီၤမုၢ်ဒၣ်တၢ်ဒံးမ့ၢ်နီၤ. ပကတဲလဲၣ်, နကထံၣ်ဘၣ်ဝဲဒၣ်လီၤ လၢ social media ပူၤမ့ၢ်ဂ့ၤ, လၢတၢ်လီၢ်တတီၤဂ့ၤ အသ့ၣ်တနီၤနီၤန့ၣ် နကထံၣ်ဘၣ် ပကတဲလဲၣ်, ပကတဲလဲၣ် ပှၤကလဲၤလၢ မတၤလဲၣ် ပှၤလၢ သူၣ်ဝံၣ်သးဆၢတၢ်သ့ၣ်တဖၣ်န့ၣ်န့ၣ် အဝဲဒၣ်ဆါသံးသ့ၣ်တဖၣ်န့ၣ်န့ၣ် ကလဲၤလၢလရာ်, ပှၤသူၣ်ဝံၣ်သးဆၢတၢ်သ့ၣ်တဖၣ်န့ၣ် ကလဲၤလၢလရာ်, ပှၤလၢအဝဲဒၣ် တၢ်သ့ၣ်တဖၣ်န့ၣ် ကလဲၤလၢလရာ်အဃိသတးန့ၣ် မ့ၢ်ညါန့ၣ်န့ၣ် ယဲစ့ၢ်ကီးန့ၣ် ယလဲၤလၢလရာ်မုၢ်တၢ်ဟီမ့ၢ်နီၤ, ပှၤသ့ၣ်တဖၣ်န့ၣ် ကလဲၤလၢနဒီကညါအဃိသတးန့ၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲမၤလီၤ မၤလီၤ တဲလီၤ တဲဆံးအဲၣ်ဒၣ်န့ၣ်မ့ၢ်နီၤ, သနာ်က့န့ၣ် အနီၢ်ကစၢ်ဒၣ်ဝဲပကတဲလဲၣ် တသ့ၣ်ညါလရာ် နီၢ်နီၢ်ဘၣ်သတးလီၤမ့ၢ်နီၤ, တဲဝဲဒၣ်လီၤမ့ၢ်နီၤ, အနီၢ်ကစၢ်ဒၣ်ဝဲမ့ၢ်လဲၤတုၤဘၣ်နီၢ်နီၢ်န့ၣ်န့ၣ် အဝဲဒၣ်ကတဲတၢ်ဒ်န့ၣ်န့ၣ် တထီၣ်ဘၣ်မ့ၢ်နီၤ. အဃိသတးတၢ်လၢလရာ်န့ၣ် မ့ၢ်ဒ်လဲၣ်န့ၣ် ယွၤကလုၢ်ကထါပာ်ဖျါထီၣ်ပှၤထဲထဲအံၤန့ၣ်န့ၣ် ပနီၢ်ကစၢ်မ့ၢ်ဘၣ်တူၢ်န့ၣ်န့ၣ် ကဘၣ် ပတအဲၣ်ဒိးတူၢ်ဘၣ်မ့ၢ်နီၤ, တၢ်ဝဲန့ၣ်န့ၣ် အဃိသတးဒီး အဝဲပမ့ၢ်ဆဲးကွၢ်တၢ်ဖဲအံၤန့ၣ် ပဝဲပှၤကညီတဖၣ် ပမ့ၢ်ဘၣ်တၢ်စံၣ်ညီၣ်ကွီၢ်လၢပတၢ်ဒဲးဘးဒီး ပကဘၣ်လဲၤလၢလရာ်ပူၤလီၤ. အဃိသတးဒီးန့ၣ် ပဝဲဒၣ်အီၤဒ်န့ၣ် အဃိသတးဒီး ပမ့ၢ်ဘၣ်တၢ်စံၣ်ညီၣ်လၢယွၤ လၢပတၢ်ဒဲးဘး အဃိသတးဒီးန့ၣ် ပဝဲဒၣ်ခဲလၢာ်ခဲဆ့န့ၣ် လၢပတၢ်ဒဲးဘးသတးဒီး ပကဘၣ်လဲၤလၢလရာ်လီၤ. ဒ်သိးပသုတဘၣ်လဲၤလၢလရာ်ပူၤတဂ့ၤအဂီၢ်, တချုးဒံးလၢတၢ်စံၣ်ညီၣ်အမုၢ်နံၤဘၣ်န့ၣ်, ယွၤဆှၢလီၤဖိခွါကစၢ်ယ့ၣ်ၡူးခရံာ် ဒ်သိးကသ့စီကွံာ် ပတၢ်ဒဲးဘးလၢအသွံၣ်စီဆှံ ဖဲပတူၢ်လိာ်ကစၢ်ယ့ၣ်ၡူးခရံာ် လၢအမ့ၢ်ပှၤလၢအအုၣ်က့ၤခီၣ်က့ၤပှၤလၢတၢ်ဒဲးဘးဒီး ကစၢ်ယ့ၣ်ၡူးခရံာ်အသွံၣ်စီဆှံသ့စီကွံာ်ပတၢ်ဒဲးဘးခဲလၢာ်လီၤ. အဃိသတးန့ၣ် ပဝဲဒၣ်ခီဖျိလၢ ပအိၣ် ပမ့ၢ်အိၣ်ဒီးတၢ်ဒဲးဘးသတးဒီး တၢ်ဒဲးဘးအိၣ်လၢပဝဲသတးဒီး လၢပတၢ်ဒဲးဘးအဃိသတးဒီးန့ၣ် ပကဘၣ်လဲၤလၢလရာ်လီၤ. အဃိသတးဒီးန့ၣ် ယွၤန့ၣ်ဘၣ်လဲၣ် အဝဲဒၣ် တအဲၣ်ဒိးလၢပလဲၤလၢလရာ်အဃိသတးန့ၣ် အဝဲဟ့ၣ်လီၤပှၤလၢ ဖိခွါကစၢ်ယ့ၣ်ၡူးခရံာ် ဒီးကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် သ့စီကွံာ်ဝဲဒၣ်ပတၢ်ဒဲးဘးမ့ၢ်နီၤ. အဃိပမ့ၢ်ကွၢ်ဒၣ်ဖဲလၢရိမ့ၤအဆၢဒိၣ် 3 အဆၢဖိ 9 တုၤလၢ 10 ပူၤမ့ၢ်နီၤ, ပကဖးဒၣ်ဖဲတထံၣ်မ့ၢ်နီၤ. မၤသးဒ်န့ၣ်ဒီး မ့ၢ်ဒ်လဲၣ်, မ့ၢ်ပဂ့ၤဒၣ်တၢ်တက့ၢ်ဂၤ, တမ့ၢ်ဘၣ်လ့တက့ၢ်ဘၣ်, တမ့ၢ်ဘၣ်လ့တက့ၢ်ဘၣ်မ့ၢ်နီၤ. ဖးသီလီၤကဒီး, မၤသးဒ်န့ၣ်ဒီး မ့ၢ်ဒ်လဲၣ်, မ့ၢ်ပဂ့ၤဒၣ်တၢ်တက့ၢ်ဧါ, တမ့ၢ်ဘၣ်လ့တက့ၢ်ဘၣ်. အဂ့ၢ်ဒ်အံၤ, ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ဖိမ့ၢ်ဂ့ၤ, ပဒုးနဲၣ်ပာ်လံလၢအအိၣ်လၢတၢ်ဒဲးဘးအပူၤခဲလၢာ်လံ. ဒ်တၢ်ကွဲးအသးအသိးန့ၣ် ပှၤတီလိၤတအိၣ်ဘၣ်နီတဂၤဘၣ်. အဃိသတးဒီး ပဝဲဒၣ်န့ၣ်ဘၣ်လဲၣ်, ဘၣ်မနုၤဃိလၢ ပလိၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်လဲၣ်မ့ၢ်နီၤ. ပလိၣ်ဘၣ်လၢကစၢ်ယ့ၣ်ၡူးခရံာ် ကဘၣ်ဟဲသ့စီဝဲဒၣ် ပတၢ်ဒဲးဘးလၢအသွံၣ်စီဆှံလဲၣ်န့ၣ်, ခီဖျိလၢပဝဲဒၣ်န့ၣ်န့ၣ် ပအိၣ်ဒီးတၢ်ဒဲးဘးမ့ၢ်နီၤ. အဝဲန့ၣ် ယွၤကလုၢ်ကထါပာ်ဖျါဝဲဒၣ်လၢ ပဝဲဒၣ်ခဲလၢာ်ခဲဆ့, ပှၤအံၣ်စရ့လးဖိမ့ၢ်ဂ့ၤ, ပဝဲဒၣ်ပှၤတခီဘီမုၢ်ဖိမ့ၢ်ဂ့ၤမ့ၢ်နီၤ, အဝဲန့ၣ်အဲၣ်ဒိးတဲဒၣ်ကဲန့ၣ်မ့ၢ်နီၤ. ခဲလၢာ်ခဲဆ့လၢဟီၣ်ခိၣ်ဖိအံၤန့ၣ် ပဝဲဒၣ်န့ၣ် ပအိၣ်ဒီးတၢ်ဒဲးဘးမ့ၢ်နီၤ. အဝဲန့ၣ် ပာ်ဖျါဒၣ်ဒ်န့ၣ်မ့ၢ်နီၤ. အဃိသတးဒီး ပမ့ၢ်စဲးကွၢ်ဒၣ်လၢ ရိမ့ၤအဆၢဒိၣ် 3 အဆၢဖိ 11, 12 ပူၤန့ၣ် တဲစံးဘၣ်ပှၤဒ်လဲၣ်. ပှၤလၢအသးဖးတအိၣ်ဘၣ်, ပှၤလၢအဃုယွၤတအိၣ်ဘၣ်, ပှၤဟးတိာ်ကျဲခဲလၢာ်, ကဲထီၣ်ပှၤတဂိာ်တသီဘၣ်တၢ်, ပှၤမၤတၢ်ဂ့ၤတအိၣ်ဘၣ်, ထဲတဂၤဧိၤတအိၣ်ဘၣ်. အဃိသတးန့ၣ် အဝဲန့ၣ်န့ၣ် ဘၣ်လဲၣ်, ပှၤဃုယွၤတအိၣ်ဘၣ်, ဒီးပှၤဟးဖျိးကျဲ, ဒီးပှၤကဲထီၣ်ပှၤတဂိာ်တသီဘၣ်, ဒီးပှၤမၤတၢ်ဂ့ၤတအိၣ်ဘၣ်မ့ၢ်နီၤ. အဝဲန့ၣ် ပာ်ဖျါက့ၤဝဲဒၣ်လၢ စံးထီၣ်ပတြၢၤယုၢ်အဆၢဒိၣ် 14 အဆၢဖိ 1 တုၤလၢ 3 ပူၤန့ၣ် ပာ်ဖျါစ့ၢ်ကီးဝဲဒၣ် တမံၤဃီလီၤမ့ၢ်နီၤ. ဖဲန့ၣ်ပမ့ၢ်ကွၢ်န့ၣ် စံးဘၣ်ပှၤဒ်လဲၣ်, ပှၤဟးဂီၤဖိစံးလၢအသးကံၢ်ပူၤ, ယွၤတအိၣ်ဘၣ်န့ၣ်လီၤ. အၢဝဲသီဝဲလီၤ. မၤလံတၢ်သးဘၣ်အၢအတၢ်မၤလံ, ပှၤမၤတၢ်ဂ့ၤတအိၣ်ဘၣ်. ယွၤကွၢ်လီၤလၢမူခိၣ် လၢပှၤကညီဖိ, ဒ်သိးအကထံၣ်လၢပှၤလၢအသးဖး, ပှၤလၢအဃုယွၤတဂၤ အိၣ်တအိၣ်လဲၣ်န့ၣ်အဂ့ၢ်လီၤ. လၢလဲၤကမၣ်လံခဲလၢာ်လံ, ဘၣ်အၢဃုာ်လံတပူၤဃီလံ, ပှၤမၤတၢ်ဂ့ၤတအိၣ်ဘၣ်, ထဲတဂၤဧိၤတအိၣ်ဘၣ်. အဃိသတးန့ၣ် ပဝဲဒၣ်ပှၤကညီသ့ၣ်တဖၣ်န့ၣ် ပကဆိကမိၣ်လိာ်သးလၢပဝဲအံၤန့ၣ် ပတၢ်ဒဲးဘးတအိၣ်ဘၣ်, ပဝဲဒၣ်န့ၣ် ပမ့ၢ်ပှၤတီပှၤလိၤ, ပဝဲဒၣ်န့ၣ် ပမ့ၢ်ပှၤလၢအတမၤတၢ်ကမၣ်ဘၣ်. ဒီးပကအိၣ်မူလၢ ပတဆိၣ်တၢ်ထုတၢ်ဘၣ်, ပတဟးဟုၣ်ဟးဘျၣ်တၢ်ဘၣ်, ပတမၤအၢမၤသီပှၤကညီဘၣ်, ဒီးပမၤယိယိအီၣ်ယိယိ, ဒီးပလဲၤဖံးလဲၤမၤ, ဒီးပအံးထွဲကွၢ်ထွဲပဟံၣ်ဖိဃီဖိ, ဒီးပအိၣ်မူဒီးပ တီတီလိၤလိၤ, သနာ်က့န့ၣ်န့ၣ် ပကဆိကမိၣ်လီၤပသးလၢပဝဲဒၣ်န့ၣ် ပတၢ်ဒဲးဘးတအိၣ်ဘၣ်, ဒီးပဝဲဒၣ်န့ၣ် ပတဘၣ်တၢ်စံၣ်ညီၣ်ဘၣ်တဂ့ၤမ့ၢ်နီၤ. အဝဲန့ၣ် ယွၤကလုၢ်ယွၤတၢ်ပာ်ဖျါဝဲဒၣ် ပဝဲဒၣ်ခဲလၢာ်ခဲဆ့န့ၣ်န့ၣ် ပအိၣ်ဒီးတၢ်ဒဲးဘးမ့ၢ်နီၤ. ပဝဲဒၣ်န့ၣ်န့ၣ် ပဘၣ်အၢဃုာ်လံတပူၤဃီလံ, ဒီးပဝဲဒၣ်န့ၣ် ပှၤဂ့ၤတအိၣ်ဝဲနီတဂၤဘၣ်မ့ၢ်နီၤ. ယွၤကွၢ်လီၤဝဲ အဃိသတးန့ၣ် ပတဘၣ်လိၣ်ဆိကမိၣ်လၢ အိၣ်မူပှဲၤဒဲးလဲၣ်, လၢတၢ်ဘူၣ်တၢ်ဘါခိၣ်မ့ၢ်ဂ့ၤ, ခဲလၢာ်ခဲဆ့န့ၣ်န့ၣ် ဘၣ်လဲၣ်, ယွၤကွၢ်လီၤန့ၣ် ခဲလၢာ်ခဲဆ့န့ၣ် ပဝဲဒၣ်န့ၣ် ပတဂ့ၤနီတဂၤဘၣ်. ပဝဲဒၣ်န့ၣ် တၢ်ဒဲးဘးအိၣ်ခဲလၢာ်ခဲဆ့လီၤ. တပူၤနီတဂၤဘၣ်မ့ၢ်နီၤ. အဃိသတးဒီးန့ၣ် အဝဲန့ၣ်န့ၣ် ပာ်ဖျါဝဲဒၣ်ယွၤကလုၢ်ယွၤတၢ်ဒုးသ့ၣ်ညါပဝဲဒၣ် လၢပဝဲဒၣ်န့ၣ် အိၣ်ဒီးတၢ်ဒဲးဘးမ့ၢ်နီၤ. အဃိသတးဒီး ပတဂိာ်တသီဘၣ်မ့ၢ်နီၤ. အဃိပမ့ၢ်စဲးကွၢ်ကဒီးဝဲဒၣ် တဆီဒီးလၢစံးထီၣ်ပတြၢၤ 51 အဆၢဖိ 5 အပူၤန့ၣ် မ့ၢ်နီၤ. ဖဲမ့ၢ်နီၤ လၢစံးထီၣ်ပတြၢၤအဆၢဒိၣ် 51 အဆၢဖိ 5 အပူၤန့ၣ် ပမ့ၢ်ကွၢ်ဒီးန့ၣ် စီၤဒၤဝံးစံးဝဲဒၣ်ဒ်လဲၣ်မ့ၢ်နီၤ, ကွၢ်ကွၢ်, ယအိၣ်ဖျဲၣ်လၢတၢ်အၢတၢ်သီအပူၤ, ဒီးယမိၣ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. ဘၣ်လဲၣ်, ပဝဲဒၣ်န့ၣ်န့ၣ် ပလၢပမိၢ်ဟၢဖၢပူၤလံၤလံၤ မ့ၢ်နီၤ, ပဝဲဒၣ်န့ၣ် ပအိၣ်ဒီးတၢ်ဒဲးဘး, လၢပအိၣ်ဖျဲၣ်လံၤလံၤန့ၣ်န့ၣ် ပအိၣ်ဖျဲၣ် ပမ့ၢ်ပှၤတၢ်ဒဲးဘးအဃိန့ၣ် အဝဲန့ၣ် ယွၤကလုၢ်ယွၤတၢ်စံးဘၣ်ပှၤ ဒီးတဲဘၣ်ပှၤလီၤ. အဃိသတးဒီး ပမ့ၢ်ကွၢ်န့ၣ် ဖဲယွၤတဲ ဘၣ်မနုၤအဃိလၢမနုၤလဲၣ်, ဘၣ်မနုၤအဃိလၢပဝဲဒၣ်န့ၣ်န့ၣ် လၢပအိၣ်ဖျဲၣ်လံၤလံၤန့ၣ် လၢမိၢ်ဟၢဖၢပူၤလံၤလံၤန့ၣ် ပမ့ၢ်ပှၤတၢ်ဒဲးဘးအဃိဒီး ပအိၣ်ဖျဲၣ်ဒီးတၢ်ဒဲးဘးလဲၣ်န့ၣ် အဝဲန့ၣ် ပကကွၢ်ကဒီးဝဲဒၣ်လၢ ယွၤကလုၢ်ယွၤတၢ်အပူၤမ့ၢ်နီၤ. ဖဲန့ၣ်န့ၣ် ဖဲယွၤတ့လီၤပှၤကညီအခါ ယွၤတ့လီၤလၢအဂီၢ် လၢအလၤကပီၤအဂီၢ် မ့ၢ်နီၤ. ယွၤတ့လီၤဝဲဒၣ်ပှၤကညီန့ၣ်န့ၣ် တ့လီၤဝဲဒၣ်လၢ ယွၤအက့ၢ်အဂီၤ ဒီးတ့လီၤဝဲဒၣ်လၢ ယွၤလၤကပီၤအဂီၢ် မ့ၢ်နီၤ. ပမ့ၢ်ကွၢ်ဒၣ်လၢဖဲလၢကလီးစဲအဆၢဒိၣ် 1 အဆၢဖိ 16 ပူၤန့ၣ် စံးဘၣ်ပှၤဒ်လဲၣ်မ့ၢ်, အဂ့ၢ်ဒ်အံၤ, တၢ်ခဲလၢာ်ဘၣ်တ့အသးလၢအစုပူၤ, တၢ်အိၣ်လၢမူခိၣ် ဒီးတၢ်အိၣ်လၢဟီၣ်ခိၣ်, တၢ်လၢပထံၣ်သ့ ဒီးတၢ်လၢပထံၣ်တသ့ဘၣ်, တၢ်လီၢ်ပစိာ်, တၢ်လီၢ်ပစိာ်မ့ၢ်ဂ့ၤ, တၢ်စံၣ်ညီၣ်မ့ၢ်ဂ့ၤ, တၢ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, ကယဲၢ်တၢ်တမံၤလၢ်လၢ်ဘၣ်တၢ်တ့အီၤလၢအစုပူၤဒီးလၢအဂီၢ်လီၤ. မ့ၢ်နီၤ. အဃိသတးန့ၣ် ပဝဲဒၣ်န့ၣ်ဘၣ်လဲၣ်, ယွၤတ့လီၤပှၤလၢယွၤအဂီၢ် ဒီးလၢယွၤလၤကပီၤအဂီၢ်မ့ၢ်နီၤ. ပမ့ၢ်ကွၢ်ဒီးလၢယၡါယၤအဆၢဒိၣ် 43 အဆၢဖိ 7 စ့ၢ်ကီးန့ၣ် ပာ်ဖျါဝဲဒၣ်စ့ၢ်ကီးလီၤမ့ၢ်နီၤ. ကယဲၢ်ပှၤလၢတၢ်ကိး, ကယဲၢ်ပှၤလၢတၢ်ကိးယမံၤလၢအလိၤ, ဒီးလၢယတ့လီၤအီၤလၢယလၤကပီၤအဂီၢ်, မ့ၢ်မးယတ့အီၤဒီးယမၤအီၤလီၤ. အဃိသတးန့ၣ် ယွၤတ့လီၤဝဲဒၣ် ပဝဲဒၣ်ပှၤကညီန့ၣ်မနုၤလဲၣ်, လၢယွၤလၤကပီၤအဂီၢ်မ့ၢ်နီၤ, ခဲလၢာ်ခဲဆ့မ့ၢ်နီၤ. အဝဲန့ၣ် ပမ့ၢ်ကွၢ်ဒီးလၢ 1 ကရံၣ်သူး အဆၢဒိၣ် 10 အဆၢဖိ 31 ပူၤစ့ၢ်ကီးန့ၣ် စံးဘၣ်ပှၤဒ်လဲၣ်, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, သုမၤမ့ၢ်ဂ့ၤ, သုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤတက့ၢ်, ယွၤလၤကပီၤအဂီၢ်တက့ၢ်မ့ၢ်နီၤ. အဃိသတးန့ၣ် တၢ်ခဲလၢာ်ခဲဆ့န့ၣ် ယွၤတ့လီၤဝဲဒၣ်န့ၣ်န့ၣ် ယွၤတ့လီၤဝဲဒၣ်လၢအဂီၢ်ဒီးလၢလၤကပီၤအဂီၢ်မ့ၢ်နီၤ. ပဝဲန့ၣ်န့ၣ် ယွၤတ့လီၤဝဲဒၣ်ပှၤကညီ လၢယွၤအဂီၢ်ဒီးလၢယွၤလၤကပီၤအဂီၢ်. မ့ၢ်န့ၣ် ဘၣ်မနုၤအဃိလၢပဝဲဒၣ်န့ၣ် ပကဲထီၣ်ဝဲဒၣ်ပှၤတၢ်ဒဲးဘးဖိလဲၣ်. ပကဲထီၣ်ဝဲဒၣ်ပှၤတၢ်ဒဲးဘးဖိဒ်လဲၣ်မ့ၢ်နီၤ. အဝဲန့ၣ်န့ၣ် ပကဲထီၣ်ဝဲဒၣ် တၢ်လၢယွၤအတၢ်ပညိၣ် လၢအတ့လီၤပှၤလၢ အတၢ်ပညိၣ်ဒီးအတၢ်တိာ်ကျဲန့ၣ် ပကဲထီၣ်တၢ်လၢ opposite မ့ၢ်နီၤ. ပကဲထီၣ်တၢ်လၢအကဒါဟီ, တမ့ၢ်ဒ်သိးဒီးယွၤအတၢ်ဘၣ်သးဒီးယွၤအတၢ်တိာ်လၢၤဘၣ်, ဒီးကဲထီၣ်က့ၤလၢခိၣ်ချၢဟီမ့ၢ်နီၤ. ကဲထီၣ်သးဒ်န့ၣ် ဘၣ်မနုၤလဲၣ်မ့ၢ်နီၤ. အဝဲန့ၣ် လၢပမ့ၢ်တဲလၢအဂၤတမံၤအီၤဒ်န့ၣ် ပကဲ ယွၤတ့လီၤဝဲဒၣ်ပဝဲဒၣ်လၢ လၢယွၤအဂီၢ်ဒီးလၢယွၤလၤကပီၤအဂီၢ်န့ၣ် ဘၣ်မနုၤအဃိလၢပကဲထီၣ်က့ၤဝဲဒၣ် ယွၤအဒုၣ်အဒါလဲၣ်မ့ၢ်နီၤ. အဝဲန့ၣ် ပကစးကွၢ်ဝဲဒၣ်ဖဲမ့ၢ်နီၤ. အဝဲန့ၣ် ပအိၣ်ဖျဲၣ်လၢတၢ်ဒဲးဘးအပူၤမ့ၢ်နီၤ. ပအိၣ်ဖျဲၣ်လၢတၢ်ဒဲးဘးအပူၤ. အဝဲန့ၣ် ဒီးကစၢ်ယွၤဟံးန့ၢ်ပှၤကညီ, ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 2 အဆၢဖိ 15 တုၤလၢ 17 အပူၤန့ၣ် ပဝဲဒၣ်န့ၣ် ပအိၣ်ဖျဲၣ်လၢတၢ်ဒဲး, ပအိၣ်ဖျဲၣ်က့ၤဝဲဒၣ်လၢတၢ်ဒဲးဘးအပူၤ ကဲထီၣ်သးဒ်လဲၣ်မ့ၢ်နီၤ. လၢယွၤတ့လီၤပဝဲဒၣ်ပှၤကညီခါန့ၣ်အီၤဒ်န့ၣ် တ့လီၤဒၣ်လၢအက့ၢ်အဂီၤ ဒီးတ့လီၤဒၣ်လၢအဝဲအဂီၢ် ဒီးလၢလၤကပီၤအဂီၢ်. သနာ်က့န့ၣ် ပဝဲဒၣ်န့ၣ် ပအိၣ်ဖျဲၣ်လီၤန့ၣ် ပကဲထီၣ်က့ၤဝဲဒၣ်ပှၤတၢ်ဒဲးဘးဖိသ့ဒ်လဲၣ်မ့ၢ်နီၤ. ပကကွၢ်ဒၣ်မ့ၢ်နီၤ, ပကဘၣ်က့ၤကွၢ်က့ၤဒၣ်လၢ 1 မိၤၡ့ ဆၢဒိၣ် 2 ဆၢဖိ 15 တုၤလၢ 17 အပူၤန့ၣ် စံးဘၣ်ပှၤဒ်လဲၣ်မ့ၢ်နီၤ. ဒီးကစၢ်ယွၤဟံးန့ၢ်ပှၤကညီ ဒီးပာ်ဝဲလၢဂ့ၤဒ့တၤသၣ်အလီၢ်ပူၤ ဒ်သိးအကမၤအီၤ ဒီးပၢအီၤလီၤ. ဒီးကစၢ်ယွၤမၤလိာ်ပှၤကညီဒီးစံးဝဲဒၣ်, ကယဲၢ်သ့ၣ်လၢတၢ်သၣ်အလီၢ်ပူၤအံၤ နအီၣ်ဒီးနအီၣ်ဘၣ်သု. မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထုးန့ၢ်အီၣ်အသၣ်တဂ့ၤ. အဂ့ၢ်ဒ်အံၤ, မုၢ်တနံၤလၢနအီၣ်အီၤန့ၣ် သံဒီးနကသံလီၤ. ဖဲန့ၣ်န့ၣ် ယွၤတ့လီၤပှၤကညီဝံၤလီၤဒ်န့ၣ် အဝဲပာ်လီၤဒၣ်လၢဂ့ၤဒ့တၢ်သၣ်လီၢ်ပူၤ ဘျီန့ၣ် ဟ့ၣ်လီၤဝဲဒၣ်တၢ်ကလုၢ် တၢ်သိၣ်တၢ်သီထဲတဘီဧိၤလီၤ. လၢတဘၣ်လိၣ်အီၣ်သ့ၣ်လၢသ့ၣ်ညါတၢ်ဂ့ၤဒီးတၢ်အၢတထုးန့ၢ်အသၣ်န့ၣ် အီၣ်တဂ့ၤ. မုၢ်တနံၤလၢနအီၣ်န့ၣ် သံဒီးနကသံလီၤန့ၣ် ယွၤနဲၣ်လီၤဝဲဒၣ်တၢ်ကလုၢ်ဝဲန့ၣ် ဒီးဒ်သိးဒီးပသ့ၣ်ညါဝဲဒၣ်အသိးလီၤ. ပမ့ၢ်ကွၢ်လၢ 1 မိၤၡ့ ဆၢဒိၣ် 3 ဆၢဖိ 6 ပူၤန့ၣ် အဝဲန့ၣ် ပှၤကညီန့ၣ် လဲၤခါပတာ်ဝဲဒၣ် ယွၤအကလုၢ်, စံးအါန့ၣ် ယွၤအတၢ်သိၣ်တၢ်သီန့ၣ် အဝဲ မၤဟးဂီၤဝဲဒၣ် တဒိကနၣ်ဝဲဒၣ်ယွၤအတၢ်သိၣ်တၢ်သီဘၣ်မ့ၢ်နီၤ. ဝဲန့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ်န့ၣ် အဆၢဖိ 6 န့ၣ် တဲဘၣ်ပှၤလၢ ဒီးပိာ်မုၣ်န့ၣ်ထံၣ်ဘၣ်ဝဲလၢ သ့ၣ်တထံၣ်န့ၣ်ဂ့ၤဝဲလၢတၢ်အီၣ်အဂီၢ်, ဒီးဃံလၤဝဲလၢပမဲာ်အဂီၢ်, ဒီးတၢ်မုၢ်လၢ်အသ့ၣ်တထုးလၢတၢ်ဒုးကူၣ်သ့တၢ်အဂီၢ်ဒီး ဟံးန့ၢ်အသၣ်ဒီးအီၣ်ဝဲ, ဒီးဟ့ၣ်စ့ၢ်ကီးအဝၤအိၣ်ဒီးအီၤ, ဒီးအဝဲဒၣ်အီၣ်ဝဲလီၤ. ဖဲန့ၣ်ဘၣ်လဲၣ်, ယွၤတဲအီၤလၢ အီၣ်တဂ့ၤ, မုၢ်တနံၤလၢနအီၣ်န့ၣ် သံဒီးနကသံလီၤ. အဝဲသ့ၣ်န့ၣ်ဘၣ်လဲၣ်, အဝဲသ့ၣ်အီၣ်ဝဲဒၣ်အဃိသတးန့ၣ် လဲၤသ့ၣ်ခါပတာ်ဝဲဒၣ် ယွၤအတၢ်သိၣ်တၢ်သီသတးဒီး ပှၤလၢလဲၤသ့ၣ်ခါပတာ်ဝဲဒၣ်တၢ်သိၣ်တၢ်သီန့ၣ် အဝဲန့ၣ်မ့ၢ်ဝဲဒၣ်ပှၤလၢအမၤတၢ်ဒဲးဘး, ဒီးမ့ၢ်ဝဲဒၣ်ပှၤတၢ်ဒဲးဘးဖိ. အဃိသတးန့ၣ် ပဝဲဒၣ်န့ၣ် ပကဲထီၣ်ဝဲဒၣ်ပှၤတၢ်ဒဲးဘးဖိ ခီဖျိလၢ စီၤအၤဒၣ်ဒီးနီၢ်အံၤအု လဲၤသ့ၣ်ခါပတာ်ဝဲဒၣ် ယွၤအတၢ်သိၣ်တၢ်သီအဃိသတးန့ၣ် အဝဲသ့ၣ်န့ၣ် ကဲထီၣ်ဝဲဒၣ်ပှၤတၢ်ဒဲးဘး အဃိသတးဒီး လီၤက့ၤလၢဖိသ့ၣ်တဖၣ် ခဲလၢာ်ခဲဆ့န့ၣ်န့ၣ် ပဝဲဒၣ်န့ၣ် လၢမိၢ်ဃၢဖၢပူၤလံၤလံၤန့ၣ် ပဒိးန့ၢ်ဘၣ်ဝဲဒၣ် အမ့ၢ်လၢ စီၤအၤဒၣ်ဒီးနီၢ်အံၤအု လဲၤသ့ၣ်ခါပတာ်ဝဲဒၣ်ယွၤအတၢ်သိၣ်တၢ်သီဒီး ကဲထီၣ်ပှၤတၢ်ဒဲးဘးဖိသတးဒီး ပဝဲဒၣ်စ့ၢ်ကီးန့ၣ် ပအိၣ်ဖျဲၣ်လၢအဝဲသ့ၣ်, အဝဲသ့ၣ်မ့ၢ်ပှၤတၢ်ဒဲးဘးဖိအဃိသတးဒီး ပအိၣ်ဖျဲၣ်လၢအဝဲသ့ၣ်အဃိသတးဒီး ပမ့ၢ်စ့ၢ်ကီးဝဲဒၣ်ပှၤတၢ်ဒဲးဘးဖိ, ဒီးပမ့ၢ်စ့ၢ်ကီးဝဲဒၣ်ပှၤလၢအိၣ်လၢတၢ်ဒဲးဘး လၢပအိၣ်ဖျဲၣ်လၢမိၢ်ဃၢဖၢပူၤလံၤလံၤအဃိသတးန့ၣ် အဝဲန့ၣ် ပကဲထီၣ်ဝဲဒၣ်ပှၤတၢ်ဒဲးဘးဖိလီၤ. အဝဲန့ၣ် ပအိၣ်ထီၣ်ဝဲဒၣ်က့ၤဝဲဒၣ်လၢတၢ်ဒဲးဘးမ့ၢ်နီၤ. အဃိသတးဒီး ယွၤန့ၣ်န့ၣ် အဝဲတ့လီၤဝဲဒၣ် ဟီၣ်ခိၣ်ဝဲအံၤမ့ၢ်နီၤ, ဘျီဒ်န့ၣ် အဝဲဟ့ၣ်လီၤဝဲဒၣ် လၢပှၤကညီစုပူၤ, ဘျီဒ်န့ၣ် ဖဲန့ၣ်န့ၣ် ပမ့ၢ်ကွၢ်ဝဲဒၣ်လၢယွၤကလုၢ်ကထါပူၤန့ၣ် ပထံၣ်ဝဲဒၣ်လၢ 1 မိၤၡ့ ဆၢဒိၣ် 1 ဆၢဖိ 28 န့ၣ် စံးဘၣ်ပှၤဒ်လဲၣ်. ဒီးယွၤဆိၣ်ဂ့ၤအီၤဒီးစံးဘၣ်အီၤ, ယွၤတ့လီၤဝဲဒၣ်ပှၤကညီဝံၤလီၤန့ၣ် ဆိၣ်ဂ့ၤဒီးစံးဘၣ်အီၤ, မ်သုသၣ်ထီၣ်ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်ဒီးမၤနၢၤအီၤ, ဒီးပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးအဂဲၤလၢဟီၣ်ခိၣ်ချၢန့ၣ်တက့ၢ်. န့ၣ် ယွၤဟ့ၣ်လီၤအးလီၤဝဲဒၣ်လၢ ပှၤကညီစုပူၤမ့ၢ်နီၤ, လၢယွၤတ့လီၤဝဲဒၣ်ဟီၣ်ခိၣ်ဝဲအံၤန့ၣ်မ့ၢ်နီၤ, တုၤလၢဟ့ၣ်လီၤအးလီၤဝဲဒၣ်လၢယွၤစုပူၤစးဒီး ဖဲန့ၣ် ပကထံၣ်ဘၣ်ဝဲဒၣ်ဒ်လဲၣ်. ဖဲမုၢ်ကၢန့ၣ်န့ၣ် ပှၤကညီန့ၣ် အလဲၤသ့ၣ်ခါပတာ်ဝဲဒၣ် ယွၤအတၢ်သိၣ်တၢ်သီဒီးယွၤအကလုၢ်သတးဒီး လၢအဝဲလဲၤသ့ၣ်ခါပတာ်ဝဲဒၣ်အပူၤန့ၣ်စ့ၢ်ကီးန့ၣ် အိၣ်ဒီးအနီၢ်ကစၢ်ဒၣ်ဝဲ လဲၤသ့ၣ်ခါပတာ်ဝဲဒၣ်တမ့ၢ်ဘၣ်မ့ၢ်နီၤ, လၢတၢ်ပှၤလၢအဟဲကွဲန့ၢ်လွဲန့ၢ်ဝဲဒၣ်အဝဲသ့ၣ် ဒ်သိးဒီးကလဲၤသ့ၣ်ခါပတာ်ဝဲဒၣ်န့ၣ် အိၣ်ဝဲဒၣ်စ့ၢ်ကီးမ့ၢ်နီၤ. အဝဲန့ၣ်မ့ၢ်မနုၤလဲၣ်, မ့ၢ်ဝဲဒၣ်ယွၤအဒုၣ်အဒါ လၢအမ့ၢ်ဝဲဒၣ်မုၣ်ကီၤလံၢ်မ့ၢ်နီၤ. အဝဲန့ၣ် ပတတဲအဂ့ၢ်ခဲလၢာ်ဘၣ်မ့ၢ်နီၤ. ပကဟ့ၣ်လီၤတၢ်ဆၢကတီၢ်ဒီး ပကမၤလၢ တၢ်မၤလိယွၤကလုၢ်ကထါအပူၤမ့ၢ်နီၤ. အဝဲန့ၣ်န့ၣ် ယွၤနီၢ်ဟးထီၣ်ကွံာ်အီၤလၢ ယွၤအိၣ်ဒၣ်အလီၢ်ဒီး အဝဲန့ၣ်ကဲဝဲဒၣ်ယွၤဒုၣ်အဒါသတးဒီး မၤယွၤတန့ၢ်ဘၣ်သတးဒီး အဝဲဟဲမၤဟးဂီၤဝဲဒၣ် ယွၤတၢ်ဘၣ်တ့ ဒီးတၢ်လၢယွၤအဲၣ်အီၤန့ၣ် အဝဲဟဲမၤဟးဂီၤန့ၢ်ဝဲဒၣ်မ့ၢ်နီၤ. အဟဲကွဲန့ၢ်လွဲန့ၢ်ဝဲဒၣ်သတးဒီး မနုၤလဲၣ်, ပှၤကညီန့ၣ်စ့ၢ်ကီးန့ၣ် တပာ်လုၢ်ပာ်ပှ့ၤဒၣ်ယွၤအတၢ်သိၣ်တၢ်သီ ဒီးတပာ်ကဲဒၣ်ယွၤဘၣ်သတးဒီးဘၣ်လဲၣ်, အဝဲလဲၤသ့ၣ်ခါပတာ်ဝဲဒၣ်ယွၤအကလုၢ်လီၤ. အဝဲဒၣ်န့ၣ်ဘၣ်လဲၣ်, အဝဲဒၣ်ဟ့ၣ်လီၤကွံာ်ဝဲဒၣ် အသးလၢမုၣ်ကီၤလံၢ်အတၢ်ပၢဖီလာ်, ဘျီန့ၣ် အဝဲကဲထီၣ်ဝဲဒၣ်မုၣ်ကီၤလံၢ်အကုၢ်မ့ၢ်နီၤ. အဝဲန့ၣ် ကဲထီၣ်က့ၤဝဲဒၣ်တၢ်ဒဲးဘးကုၢ်မ့ၢ်နီၤ. အဝဲန့ၣ်န့ၣ် သတးဒီး တၢ်လၢအိၣ်ဒီးခဲလၢာ်န့ၣ်န့ၣ် ကဲထီၣ်က့ၤဝဲဒၣ်မုၣ်ကီၤလံၢ်အတၢ်မ့ၢ်နီၤ. အဝဲန့ၣ် ပမ့ၢ်ကွၢ်လၢလူၤကၣ်အဆၢဒိၣ် 4 အဆၢဖိ 6 ပူၤန့ၣ် မုၣ်ကီၤလံၢ်န့ၣ် အဝဲလ့ပစီဝဲဒၣ်ကစၢ်ယ့ၣ်ၡူးခရံာ် ဖဲလၢကစၢ်ယ့ၣ်ၡူးခရံာ် ဒိးဘျၢသးထံ ဒိးဘျၢထံလီၤဒ်န့ၣ် သးစီဆှံန့ၣ် ဟံးထီၣ်အီၤဒီး အဝဲဒၣ်လဲၤဝဲဒၣ်လၢပှၢ်မုၢ်ကနၢန့ၣ် အဝဲ ဒုၣ်တၢ်အီၣ်အသီ 40 မ့ၢ်နီၤ. ဝံၤလီၤဒ်န့ၣ် ဖဲန့ၣ်ဘၣ်လဲၣ် မုၣ်ကီၤလံၢ်န့ၣ် ဟဲလ့ပစီတဆီဘၣ်တဆီ ဒ်သိးဒီးဘၣ်လဲၣ် အဝဲဒၣ်န့ၣ် အကလီၤဃံၤဝဲဒၣ်အဂီၢ်မ့ၢ်နီၤ. လၢအကျါန့ၣ်န့ၣ် ပတထံၣ်န့ၣ် အဝဲမုၣ်ကီၤလံၢ်န့ၣ် စံးဘၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်အံၤမ့ၢ်နီၤ. ဖဲလူၤကၣ်အဆၢဒိၣ် 4 အဆၢဖိ 6 ပူၤမ့ၢ်နီၤ. ဒီးမုၣ်ကီၤလံၢ်န့ၣ်စံးဘၣ်အီၤ, ကယဲၢ်တၢ်အစိကမီၤအံၤ ဒီးအလၤကပီၤန့ၣ် ယကဟ့ၣ်နၤလီၤ. အဂ့ၢ်ဒ်အံၤ, တၢ်ဟ့ၣ်လီၤလံလၢယစုပူၤလံ, ဒီးဖဲဒၣ်ယသးပှၤလၢတၢ်မိၣ်ဟ့ၣ်ယသးလၢအီၤဒီး ယဟ့ၣ်ဝဲဒၣ်သ့လီၤမ့ၢ်နီၤ. ပမ့ၢ်ဖးဝဲဒၣ်လၢ အဝဲတချုးတုၤလၢ 40 အဆၢဖိ 6 ဘၣ်န့ၣ် အဝဲကၠီၤတၢ်ကစၢ်ယ့ၣ်ၡူးခရံာ်ဒီး ဒုးနဲၣ်ပၠးဝဲဒၣ် တၢ်လၤတၢ်ကပီၤသ့ၣ်တဖၣ် ဟီၣ်ခိၣ်တၢ်လၤတၢ်ကပီၤသ့ၣ်တဖၣ်မ့ၢ်နီၤ. ဖဲန့ၣ်န့ၣ် အဝဲတဲဒၣ်မနုၤလဲၣ်, အဝဲ တၢ်ဟ့ၣ်လီၤဝဲဒၣ်လၢအဝဲဒၣ်လံအဃိသတးန့ၣ် ဖဲလၢပှၤလၢအဝဲအဲၣ်ဒိးဟ့ၣ်လီၤန့ၣ် ဟ့ၣ်လီၤဝဲဒၣ်သ့လီၤအဃိသတးဒီး အဝဲဃ့ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် ကဘါထီၣ်အီၤသတးဒီး အဝဲကဟ့ၣ်လီၤဝဲဒၣ် တၢ်လၤတၢ်ကပီၤသ့ၣ်တဖၣ်လၢကစၢ်ယ့ၣ်ၡူးခရံာ်အစုပူၤမ့ၢ်နီၤ. သနာ်က့န့ၣ် ကစၢ်ယ့ၣ်ၡူးခရံာ်အီၤဒ်န့ၣ် မၤနၢၤကွံာ်ဒၣ်တၢ်လ့ပစီဝဲအံၤလၢ ယွၤကလုၢ်ယွၤကထါအပူၤမ့ၢ်နီၤ. အဃိသတးဒီး အဝဲန့ၣ် ယအဲၣ်ဒိးပာ်ဖျါဖဲအီၤဒ်န့ၣ် လၢမနုၤလဲၣ် ဟီၣ်ခိၣ်ဝဲအံၤန့ၣ် ကယဲၢ်တၢ်အိၣ်လၢအပူၤန့ၣ် ယွၤတ့လီၤဒီး ယွၤဟ့ၣ်လီၤဝဲဒၣ်ပဝဲဒၣ်ပှၤကညီမ့ၢ်နီၤ. သနာ်က့န့ၣ်အီၤဒ်န့ၣ် ပဝဲဒၣ်န့ၣ်အီၤဒ်န့ၣ် ပဟ့ၣ်လီၤကွံာ်ဝဲဒၣ်လၢ မုၣ်ကီၤလံၢ်အစုပူၤမ့ၢ်နီၤ. လၢပကဲထီၣ်က့ၤဝဲဒၣ် တၢ်ဒဲးဘးအကုၢ် ဒီးပကဲထီၣ်က့ၤဝဲဒၣ် မုၣ်ကီၤလံၢ်အဖိမုၣ်ဖိခွါ ဒီးပကဲထီၣ်က့ၤဝဲဒၣ် ယွၤဒုၣ်ဒါမ့ၢ်နီၤ. အဝဲန့ၣ် ပထံၣ်ဘၣ်ဒၣ်ဖဲန့ၣ်မ့ၢ်နီၤ. ဒီးလၢတၢ်သ့ၣ်တဖၣ်ခဲလၢာ်အံၤအပူၤန့ၣ် ဖဲန့ၣ်ဘၣ်လဲၣ် ပကဲထီၣ်ဒၣ်ပှၤတၢ်ဒဲးဘးဖိမ့ၢ်နီၤ. ဒီးန့ၣ် ပကဲထီၣ်ယွၤဒုၣ်ဒါခီဖျိ ပကဲတၢ်ဒဲးဘးအကုၢ် ပအိၣ်က့ၤလၢမုၣ်ကီၤလံၢ်အတၢ်ပၢဖီလာ် လၢတၢ်သ့ၣ်တဖၣ်ခဲလၢာ်အံၤ ပတၢ်ဒဲးဘးကလီၤမၢ်အဂီၢ် ပကထူၣ်ဖျဲးထီၣ်လၢမုၣ်ကီၤလံၢ်အစုပူၤအဂီၢ် ပမၤလၢပနီၢ်ကစၢ်ပဂံၢ်ပဘါတန့ၢ်ဘၣ်မ့ၢ်နီၤ. အဃိသတးဒီး တုၤလၢပကဲထီၣ်ဒၣ်တၢ်ဒဲးဘးအကုၢ်လံ, ဒီးပကဲထီၣ်ဒၣ်မုၣ်ကီၤ ပအိၣ်ဒၣ်လၢမုၣ်ကီၤလံၢ်အတၢ်ပၢဖီလာ်လံအဃိသတးဒီး လၢပကထူၣ်ဖျဲးထီၣ်က့ၤဝဲဒၣ်လၢ တၢ်ဒဲးဘးအကုၢ် ပကထူၣ်ဖျဲးထီၣ်က့ၤဝဲဒၣ်လၢ မုၣ်ကီၤလံၢ်အစုပူၤန့ၣ် ပမၤလၢပဂံၢ်ပဘါတန့ၢ်ဘၣ်. ပကဂုာ်ကျဲးစၢးထဲဒၣ်လဲာ်ထဲဒၣ်လဲာ်န့ၣ် ပမၤတန့ၢ်ဘၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ်န့ၣ် အဝဲန့ၣ်န့ၣ် ပဝဲဒၣ်န့ၣ် ပစိကမီၤလၢပဂံၢ်ပဘါန့ၣ် ပမၤအီၤတန့ၢ်ဘၣ်မ့ၢ်နီၤ. အဃိသတးဒီး အဝဲန့ၣ် အဝဲပမ့ၢ်စဲးကွၢ်ဒၣ်ဖဲန့ၣ် တဘၣ်စံးလၢပကဂုာ်ကျဲးစၢးထူၣ်ဖျဲးထီၣ်လၢ မုၣ်ကီၤလံၢ်အစုပူၤတဂ့ၤ. ပှၤကညီတဖၣ်မးတသ့ၣ်ညါလီၤအသးလၢ အမ့ၢ်ပှၤတၢ်ဒဲးဘးဖိဘၣ်. နတဲအီၤလၢပမ့ၢ်ပှၤတၢ်ဒဲးဘးဖိ, ပကဘၣ်လဲၤလၢလရာ်, ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်နီၢ်နီၢ်မးဒီး ပကပူၤဖျဲးလၢလရာ်. နတဲအီၤဒ်န့ၣ်ဒီး အဝဲသ့ၣ်မၤတကနၣ်, မၤတနာ်ဘၣ်. အဝဲန့ၣ် ဘၣ်လဲၣ်, ဘၣ်မနုၤအဃိလၢပှၤကညီသ့ၣ်တဖၣ် တနာ်, တကနၣ်, တနာ်, တတူၢ်လိာ်, ဒီးတပာ်အီၤလၢအရ့ဒိၣ်ဘၣ်လဲၣ်န့ၣ်, လၢအဝဲသ့ၣ်အပူၤ, အဝဲပမ့ၢ်ကွၢ်လၢခံကရံၣ်သူးအဆၢဒိၣ် 4 အဆၢဖိ 4 ပူၤန့ၣ်, အဆၢဖိ 4 ပူၤန့ၣ် ယွၤကလုၢ်ယွၤကထါစံးဘၣ်ပှၤဒ်လဲၣ်. ဘၣ်မနုၤအဃိလၢပှၤကညီသ့ၣ်တဖၣ်န့ၣ်န့ၣ်, တဘၣ်လိၣ်တဲလၢ ကဂုာ်ကျဲးစၢး ထူၣ်ဖျဲးထီၣ် ပကတဲလဲၣ်, ပဝဲဒၣ်န့ၣ် ပမ့ၢ်ဝဲဒၣ်တၢ်ဒဲးဘးအကုၢ် ဒီးပကဲဒၣ်ပအိၣ်ဒၣ်လၢမုၣ်ကီၤလံၢ်အတၢ်ပၢဖီလာ်, ပကဂုာ်ကျဲးစၢးထူၣ်ဖျဲးထီၣ်လၢပဂံၢ်ပဘါတန့ၢ်ဘၣ်. တဘၣ်လိၣ်တဲလၢပကဂုာ်ကျဲးစၢးထူၣ်ဖျဲးထီၣ်လၢပဂံၢ်ပဘါ လၢမုၣ်ကီၤလံၢ်အစုပူၤတဂ့ၤ. ပနီၢ်ကစၢ်ဒၣ်ဝဲမးန့ၣ် ပှၤမ့ၢ်တဲပှၤလၢ ပမ့ၢ်ပှၤတၢ်ဒဲးဘးဖိ, ပအိၣ်ဒီးတၢ်ဒဲးဘး ပမ့ၢ်သံန့ၣ် ပကလဲၤလၢလရာ်လီၤန့ၣ် မၤတနာ်ဘၣ်, မၤတကနၣ်ဃုာ်ဘၣ်, မၤတပာ်လၢအရ့ဒိၣ်ဘၣ်. ဘၣ်မနုၤအဃိလၢ ကဲထီၣ်သးလၢပဝဲဒၣ်နၤယၤသ့ၣ်တဖၣ် ဒ်န့ၣ်လဲၣ်န့ၣ်, ပမ့ၢ်ကွၢ်လၢခံကရံၣ်သူးအဆၢဒိၣ် 4 အဆၢဖိ 4 န့ၣ် စံးဘၣ်ပှၤဒ်အံၤလီၤ. လၢအဝဲသ့ၣ်အပူၤ ဟီၣ်ခိၣ်အကစၢ် မၤခံးပှၤလၢအတစူၢ်တနာ်ဘၣ်အသး, ဒ်သိးခရံာ်လၢအမ့ၢ်ယွၤအက့ၢ်အဂီၤတဂၤန့ၣ် အလၤကပီၤ, အတၢ်သးခုကစီၣ်အတၢ်ကပီၤ သုတကပီၤထီၣ်ဘၣ်အီၤတဂ့ၤလီၤ. ဘၣ်မနုၤအဃိလဲၣ်, ပဝဲဒၣ်သ့ၣ်တဖၣ်န့ၣ် ပှၤတဲပှၤလၢခရံာ်အဂ့ၢ် လၢပမ့ၢ်ပှၤတၢ်ဒဲးဘးဖိ, ပမ့ၢ်ပကဘၣ်လဲၤလၢလရာ်န့ၣ် ပတနာ်ဘၣ်ဒီးပတပာ်လုၢ်ပာ်ပှ့ၤဘၣ်န့ၣ် ဘၣ်မနုၤဃိလၢကဲထီၣ်သးဒ်လဲၣ်န့ၣ် ခီဖျိလၢဘၣ်လဲၣ် ဟီၣ်ခိၣ်အကစၢ်မ့ၢ်နီၤ စံးယါန့ၣ်ဝဲဒၣ်မနုၤလဲၣ်, လၢဟီၣ်ခိၣ်ကစၢ်လၢထံလၢသီန့ၣ် အဒိမ့ၢ်မနုၤလဲၣ်, ပှၤဟ့ၣ်လီၤဝဲဒၣ် ယွၤဟ့ၣ်လီၤဝဲဒၣ်လၢ ပှၤကညီစုပူၤ, ပှၤကညီန့ၣ်ဟ့ၣ်လီၤပှ့ၤဒၣ်လၢမုၣ်ကီၤလံၢ်စုပူၤဘၣ်န့ၣ် ဟီၣ်ခိၣ်ကစၢ်ခါန့ၣ်အီၤဒ်န့ၣ် လၢပအိၣ်န့ၣ် ပှၤလၢဟီၣ်ခိၣ်ကစၢ်ဒိၣ်စိန့ၣ်န့ၣ် မ့ၢ်ဝဲဒၣ်မုၣ်ကီၤလံၢ်လီၤမ့ၢ်နီၤ. အဃိမုၣ်ကီၤလံၢ်န့ၣ် မနုၤလဲၣ်, အဝဲဒၣ်မၤခံးဝဲဒၣ် ပှၤမ့ၢ်နီၤ, မၤခံးဝဲဒၣ်ပဝဲဒၣ်လၢဒ်သိးဒီး ပတစူၢ်တနာ်ဘၣ်မ့ၢ်နီၤ, ဒ်သိးဒီးပသုတနၢ်ပၢၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်သးခုကစီၣ်မ့ၢ်နီၤ, ယွၤအတၢ်သးခုကစီၣ်န့ၣ် ဒ်သိးဒီးပသုတနၢ်ပၢၢ်, ဒ်သိးဒီးပသုတတူၢ်လိာ်, ဒ်သိးဒီးပသုတနာ်တဂ့ၤအဂီၢ်န့ၣ် မုၣ်ကီၤလံၢ်န့ၣ် အဝဲမၤခံးဝဲဒၣ်ပမဲာ်မ့ၢ်နီၤ. သနာ်က့တၢ်ခဲလၢာ်ခဲဆ့ လၢမူခိၣ်ဟီၣ်ခိၣ်ခဲလၢာ်ခဲဆ့လၢအဒိၣ်ကတၢၢ်န့ၣ် မ့ၢ်ဒၣ်ယွၤမ့ၢ်နီၤ. အဃိသတးန့ၣ်န့ၣ် အခါန့ၣ်အီၤလၢဟီၣ်ခိၣ်ဝဲအံၤ လၢအဒိၣ်စိန့ၣ်အီၤဒ်န့ၣ် မ့ၢ်ဒၣ်မုၣ်ကီၤလံၢ်မ့ၢ်နီၤ. ခီဖျိလၢ ပဝဲဒၣ်ပှၤကညီန့ၣ် ဟ့ၣ်လီၤဝဲဒၣ်လၢအစုပူၤမ့ၢ်နီၤ. အဃိသတးဒီး ပဝဲဒၣ်ပှၤကညီတဖၣ် ပမ့ၢ်ဘၣ်တၢ်စံၣ်ညီၣ်ပှၤလၢပတၢ်ဒဲးဘးဒီး ပကဘၣ်လဲၤလၢလရာ်ပူၤလီၤ. အဃိသတးန့ၣ် ပဝဲဒၣ်န့ၣ်အီၤဒ်န့ၣ် ပသ့ၣ်ညါလံခါန့ၣ်န့ၣ် ပဝဲဒၣ်န့ၣ် ဘၣ်လဲၣ် ပအိၣ်ဒီးတၢ်ဒဲးဘး လၢပအိၣ်ဖျဲၣ်လံၤလံၤန့ၣ် လၢမိၢ်ဟၢပၢပူၤလံၤလံၤန့ၣ် ပၣ်ဃုာ်ဒီးတၢ်ဒဲးဘး. အဃိသတး တၢ်ဒဲးဘးဝဲန့ၣ်န့ၣ် ပကစီဆှံထီၣ် ပတၢ်ဒဲးဘးဝဲန့ၣ်ကလီၤမၢ်အဂီၢ်န့ၣ်န့ၣ် ပဂုာ်ကျဲးစၢးလၢပနီၢ်ကစၢ်ဒၣ်ဝဲတန့ၢ်ဘၣ်. ပကဂုာ်ကျဲးစၢးအိၣ်မူတီတီလိၤလိၤထဲလဲၣ်, ပကမၤဘူၣ်တၢ်ထဲထဲလဲၣ်လဲၣ်န့ၣ်န့ၣ် ပမၤတန့ၢ်ဘၣ်. ပကမၤဂ့ၤမၤဝါတၢ်ထဲထဲလဲၣ်န့ၣ်န့ၣ် တၢ်ဒဲးဘးဝဲန့ၣ် လီၤမၢ်တန့ၢ်ဘၣ်. သတးဒီး အဝဲန့ၣ်န့ၣ် မုၢ်နံၤခံကတၢၢ် လၢယွၤမ့ၢ်ဝဲဒၣ်စံၣ်ညီၣ်ကွီၢ် ဒီးယွၤကစံၣ်ညီၣ်ဝဲဒၣ်တၢ်အခါဝဲန့ၣ် လၢတၢ်ဒဲးဘးအဃိသတးဒီးန့ၣ် ပဝဲဒၣ်န့ၣ် ပကဘၣ်လဲၤလၢလရာ်ပူၤ. ဖဲမုၢ်ကၢၢ်န့ၣ် ပတဲပၠးဝံၤလံ, လရာ်န့ၣ် အၢသီပကဘၣ်ခီဖျိပဘၣ်တူၢ်တၢ်ထဲထဲလဲၣ်န့ၣ်န့ၣ် ပမ့ၢ်ပာ်သူၣ်ပာ်သးန့ၣ်န့ၣ် ပတဲပၠးဝံၤလံ, ယွၤကလုၢ်ယၤတၢ်ပာ်ဖျါထီၣ်ဝဲဒၣ်ဝံၤလံမ့ၢ်နီၤ. အဃိသတး ဒ်သိးပသုတဘၣ်လဲၤလၢလရာ်ပူၤတဂ့ၤအဂီၢ်, တချုးဒံးလၢတၢ်စံၣ်ညီၣ်အမုၢ်နံၤဘၣ်န့ၣ် ယွၤဆှၢလီၤအဖိခွါကစၢ်ယ့ၣ်ၡူးခရံာ် ဒ်သိးကသ့စီကွံာ်ပတၢ်ဒဲးဘးလၢအသွံၣ်စီဆှံ, ဖဲပတူၢ်လိာ်ကစၢ်ယ့ၣ်ၡူးခရံာ်လၢအမ့ၢ်ပှၤလၢအုၣ်က့ၤခီၣ်က့ၤပှၤလၢပတၢ်ဒဲးဘးဒီး ကစၢ်ယ့ၣ်ၡူးခရံာ်အသွံၣ်စီဆှံ သ့စီကွံာ်ပတၢ်ဒဲးဘးခဲလၢာ်လီၤ. အဃိသတးဒီး တချုးဒံးလၢတၢ်စံၣ်ညီၣ်ဘၣ်ဒံးဘၣ်မ့ၢ်နီၤ, တချုးဒံးလၢယွၤစံၣ်ညီၣ်တၢ်ဒံးဘၣ်, ဒီးယွၤမၤကတၢၢ်ကွံာ်ဒၣ်ဟီၣ်ခိၣ်အံၤဘၣ်န့ၣ်န့ၣ် ဒ်သိးဒီးပသုတဘၣ်တၢ်စံၣ်ညီၣ်, ဒီးပသုတလဲၤလၢ တဘၣ်လဲၤလၢလရာ်တဂ့ၤအဂီၢ်န့ၣ် ယွၤဟ့ၣ်လီၤပှၤလၢအဖိခွါကစၢ်ယ့ၣ်ၡူးခရံာ်, ဒီးကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် သ့စီကွံာ်ဝဲဒၣ်ပတၢ်ဒဲးဘး. အဝဲန့ၣ်န့ၣ် ပမ့ၢ်တဲအါထီၣ်န့ၣ် အိၣ်ဝဲဒၣ်မ့ၢ်နီၤ. ဘၣ်မနုၤအဃိလၢ လိၣ်ဘၣ်သ့ထဲလၢကစၢ်ယ့ၣ်ၡူးခရံာ်အသွံၣ်လဲၣ်မ့ၢ်နီၤ. ဘၣ်မနုၤအဃိလၢဆၣ်ဖိကီၢ်ဖိအသွံၣ်န့ၣ် သ့စီဝဲဒၣ်ပတၢ်ဒဲးဘးတန့ၢ်ဘၣ်လဲၣ်. ဘၣ်မနုၤအဃိလၢပှၤကညီကဒဲကဒဲအသွံၣ်န့ၣ် သ့စီဝဲဒၣ်ပတၢ်ဒဲးဘးတန့ၢ်ဘၣ်လဲၣ်န့ၣ် ခီဖျိလၢမနုၤလဲၣ် ဆၣ်ဖိကီၢ်ဖိအသွံၣ်န့ၣ် အပတီၢ်ဖုၣ်မ့ၢ်နီၤ. ပဝဲဒၣ်ပှၤကညီအသွံၣ်ဟီဒ်န့ၣ် ဘၣ်လဲၣ် ပဝဲဒၣ်လၢပအိၣ်ဖျဲၣ်လံၤ ပအိၣ်ဒီးတၢ်ဒဲးဘးအဃိသတးန့ၣ်န့ၣ် ပသ့စီလိာ်သးတၢ်ဒဲးဘးတန့ၢ်ဘၣ်. အဃိသတးန့ၣ် ဖဲမုၢ်ကၢၢ်န့ၣ်န့ၣ် ပသရၣ်မုၣ်ညၣ်ဝါအုၣ်သးဝံၤလံမ့ၢ်နီၤ လၢတၢ်ဂ့ၢ်ဝဲအဃိသတးဒီး ယွၤကတဲာ်ကတီၤန့ၢ်ဝဲဒၣ် ကစၢ်ယ့ၣ်ၡူးခရံာ်နီၢ်ခိ ဒ်သိးဒီး အဝဲကဟဲလီၤဒီးဟံးန့ၢ်ဝဲဒၣ်ပှၤကညီနီၢ်ခိဒီး ကလုၢ်ထီၣ်အသးလၢပဝဲဒၣ်နၤယၤသ့ၣ်တဖၣ်အဂီၢ် ကဒိးသံအသးလၢပဝဲဒၣ်နၤယၤသ့ၣ်တဖၣ်အဂီၢ် လၢတၢ်ဒဲးဘးအဘူးလၢမ့ၢ်တၢ်သံအဃိသတးဒီး လၢအဝဲဒၣ်တဂၤသံဝဲဒၣ်န့ၣ်န့ၣ် ပဝဲဒၣ်ခဲလၢာ်ခဲဆ့န့ၣ်န့ၣ် အဝဲန့ၣ် လၢပဝဲဒၣ်ပဂီၢ်ခဲလၢာ်ခဲဆ့လီၤ. ဘၣ်မနုၤအဃိလဲၣ် လၢပှၤကညီတဂၤ လၢစီၤအၤဒၣ်တဂၤအဃိသတးန့ၣ်န့ၣ် ပဝဲဒၣ်ပှၤတၢ်ဒဲးဘးန့ၣ် ဟဲအိၣ်ထီၣ်ဝဲဒၣ်လၢဟီၣ်ခိၣ်ဝဲအံၤ ဒီးပဝဲဒၣ်ခဲလၢာ်ခဲဆ့န့ၣ်န့ၣ် ပကဲထီၣ်ဝဲဒၣ်ပှၤတၢ်ဒဲးဘးဖိ လၢပှၤကညီတဂၤလၢစီၤအၤဒၣ် အဃိသတးဒီးလၢ ကစၢ်ယ့ၣ်ၡူးခရံာ်တဂၤ အဝဲန့ၣ်စ့ၢ်ကီးန့ၣ် ပဝဲဒၣ်ခဲလၢာ်ခဲဆ့န့ၣ်န့ၣ် ပကဲထီၣ်က့ၤဝဲဒၣ်ပှၤတီပှၤလိၤ လၢပတၢ်တူၢ်လိာ်အီၤ ဒီးလၢပတၢ်နာ်အီၤအပူၤမ့ၢ်နီၤ. အဝဲန့ၣ်န့ၣ် ယွၤကလုၢ်ယွၤထါပာ်ဖျါဒၣ်မ့ၢ်နီၤ. အဃိသတးဒီး အဝဲပဝဲဒၣ်န့ၣ် ယွၤတအဲၣ်ဒိးလၢပလဲၤလၢလရာ်ပူၤဘၣ်. ယွၤတ့လီၤဝဲဒၣ်လရာ်န့ၣ် ယွၤသ့ၣ်ညါ ယွၤတ့လီၤဝဲဒၣ်မ့ၢ်နီၤ. အဃိသတးဒီး အဝဲန့ၣ်လၢမုၣ်ကီၤလံၢ်အဂီၢ် ဒီးလၢ တၢ်ဝံတၢ်နါသ့ၣ်တဖၣ်အဂီၢ်မ့ၢ်နီၤ. အဃိသတးဒီး ပဝဲဒၣ်န့ၣ် ပဘၣ်လဲၤဝဲဒၣ်လၢလရာ် ခီဖျိလၢမနုၤလဲၣ်, ခီဖျိလၢပကဲဝဲဒၣ်မုၣ်ကီၤလံၢ်အဖိမုၣ်ဖိခွါမ့ၢ်နီၤ. လၢစီၤအၤဒၣ်ဒိး ဒိးပၢဒိးဆၢသးလၢမုၣ်ကီၤလံၢ် လၢဒိကနၣ်ဝဲဒၣ်မုၣ်ကီၤလံၢ်အကလုၢ်အဃိသတးလီၤမ့ၢ်နီၤ. အဃိသတးန့ၣ် ပကစးလဲၤဒၣ်လၢဆူညါမ့ၢ်နီၤ. အဝဲဖဲလၢ အ့းဖ့းစူးအဆၢဒိၣ် 1 အဆၢဖိ 7 န့ၣ် စံးဘၣ်ပှၤလၢ လၢအဝဲဒၣ်အပူၤ ပအိၣ်ဒီးတၢ်ပှ့ၤက့ၤပှၤလၢအသွံၣ် တၢ်ပျၢ်ပတၢ်ကမၣ် ဒ်အလုၢ်ထူအဖှိၣ်တီၤအသိးမ့ၢ်နီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်န့ၣ် ပှ့ၤက့ၤဝဲဒၣ်ပဝဲဒၣ် ပတၢ်ဒဲးဘးလၢအသွံၣ်မ့ၢ်နီၤ. သ့စီပှ့ၤဒၣ်ပတၢ်ဒဲးဘးလၢအသွံၣ်စီဆှံမ့ၢ်နီၤ. အဃိသတးဒီး လၢပတူၢ်လိာ်ဝဲဒၣ်အဝဲ လၢပနာ်ဝဲဒၣ်ကစၢ်ယ့ၣ်ၡူးခရံာ်သတးဒီး ပတၢ်ဒဲးဘးန့ၣ် သ့စီပှ့ၤဒၣ်မ့ၢ်နီၤ တအိၣ်လၢၤဘၣ်မ့ၢ်နီၤ. အဝဲန့ၣ် ပမ့ၢ်ကွၢ်ကဒီးလၢယိၤဟၣ် 1 ယိၤဟၣ် 1 ယိၤဟၣ်အဆၢဒိၣ် 1 အဆၢဖိ 7 အပူၤစ့ၢ်ကီးန့ၣ် တဲဘၣ်ပှၤဒ်လဲၣ်, မ့မ့ၢ် ပမ့ၢ်လဲၤတၢ်လၢတၢ်ကပီၤအပူၤ ဒ်အဝဲဒၣ်အိၣ်လၢတၢ်ကပီၤအပူၤအသိးန့ၣ်ဒီး ပရ့လိာ်ပသးသကိးသကိးဒီး ဖိခွါယ့ၣ်ၡူးခရံာ်အသွံၣ်န့ၣ် သ့စီပှ့ၤပှၤလၢတၢ်ဒဲးဘးခဲလၢာ်လီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်အသွံၣ်န့ၣ်ဘၣ်လဲၣ်, သ့စီပှ့ၤဝဲဒၣ်ပဝဲဒၣ်လၢပတၢ်ဒဲးဘးမ့ၢ်နီၤ. အဃိပမ့ၢ်စးလဲၤဒၣ်ဖဲလဲၣ် ဖဲအံၤ ပကထံၣ်ကဒီးက့ၤဝဲဒၣ်ဖဲလၢ ခရံာ်လၢအပာ်ထီၣ်အသး ခရံာ်လၢအပာ်ထီၣ်အသးတသံသူၣ်တမီၤကျၢ်လၢ သးအထူအယိာ်အပူၤ လၢယွၤအမဲာ်ညါ, အသွံၣ်န့ၣ်မၤကစီ မၤ အသွံၣ်န့ၣ် ကမၤစီဆှံပသးလၢအသ့ၣ်ညါဒၣ်တၢ်လၢတၢ်မၤအသံ, ဒ်သိးပကမၤယွၤလၢအမူဝဲအတၢ်မၤဂ့ၤန့ၣ် ဒိၣ်န့ၢ်န့ၣ်တက့ၢ်စံးဒိၣ်လဲၣ်. အဃိန့ၣ် တၢ်ခဲယွၤကလုၢ်ကထါသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ နုၤလဲၣ်, ဒုးသ့ၣ်ညါဝဲဒၣ်ပဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်အသွံၣ်န့ၣ် သ့စီကွံာ်ဒၣ်ပဝဲဒၣ်လၢပတၢ်ဒဲးဘးမ့ၢ်နီၤ. အဃိသတးန့ၣ် လၢပတၢ်မၤလၤကပီၤဒၣ်ခရံာ်အိၣ်ဖျဲၣ်အဝဲအံၤန့ၣ် လၢပဟ့ၣ်လီၤလိာ်ပသးလၢ တၢ်ဟ့ၣ်သ့ၣ်တဖၣ်အံၤန့ၣ် တမ့ၢ်တၢ်ကလီကလီဘၣ်. အိၣ်ဒီးအခီပညီ ဒီးအိၣ်ဒီးအလုၢ်အပှ့ၤ, ဒီးအခီပညီအလုၢ်အပှ့ၤန့ၣ် မ့ၢ်တၢ်အရ့ဒိၣ်ဒိၣ်ကတၢၢ်လၢပတၢ်အိၣ်မူအပူၤန့ၣ်, ဒ်သိးဒီးပမၤလၤကပီၤခရံာ်အိၣ်ဖျဲၣ် ဒီးပဟ့ၣ်လီၤဒီးတၢ်ဟ့ၣ်အသိးန့ၣ်န့ၣ် ပကနၢ်ပၢၢ်ဝဲဒၣ်တၢ်ဝဲ ထံထံဆးဆးဒီး တၢ်လၢတၢ်ဆိၣ်ဂ့ၤအနီၢ်နီၢ်လၢယွၤန့ၣ်န့ၣ် ပကဟံးန့ၢ်သကိးပဝဲဒၣ်ကိးဒံနီၢ်ဂၤဒဲးတက့ၢ်. အဝဲန့ၣ် ယွၤကဆိၣ်ဂ့ၤပှၤမ့ၢ်နီၤ. တုၤပတူၢ်လိာ်ကစၢ်ယ့ၣ်ၡူးခရံာ်လၢ ပှၤလၢအုၣ်က့ၤခီၣ်က့ၤပှၤလၢပတၢ်ဒဲးဘးဒီး အသွံၣ်သ့စီကွံာ်ပတၢ်ဒဲးဘးအဃိ ပတၢ်ဒဲးဘးတအိၣ်လၢၤဘၣ်. ဒီးဖဲတၢ်စံၣ်ညီၣ်အမုၢ်နံၤန့ၣ် ပတဘၣ်တၢ်စံၣ်ညီၣ်လၢၤဘၣ်. တၢ်စံၣ်ညီၣ်န့ၣ် မ့ၢ်ဒၣ်ထဲပှၤလၢအအိၣ်ဒီးတၢ်ဒဲးဘးတဖၣ်ဧိၤအဂီၢ်လီၤ. ပဝဲလၢအတူၢ်လိာ်ကစၢ်ယ့ၣ်ၡူးခရံာ်တဖၣ် ပတၢ်ဒဲးဘးတအိၣ်လၢၤဘၣ်အဃိ တၢ်စံၣ်ညီၣ်န့ၣ် တဘၣ်ဃးဒီးပှၤလၢၤဘၣ်. အဃိသတးန့ၣ် ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤလၢအုၣ်က့ၤခီၣ်က့ၤပှၤန့ၣ် ကစၢ်ယ့ၣ်ၡူးခရံာ်အသွံၣ်သ့စီကွံာ်ပဝဲဒၣ်ပဝဲတၢ်ဒဲးဘးလၢအသွံၣ်လံအဃိသတးဒီး ပဝဲဒၣ်န့ၣ် ပတၢ်ဒဲးဘးတအိၣ်လၢၤဘၣ်အသးဒီး တၢ်စံၣ်ညီၣ်အမုၢ်နံၤတနံၤန့ၣ် ပဝဲဒၣ်န့ၣ် ပတဘၣ်လိၣ် လဲၤခီဖျိတၢ်စံၣ်ညီၣ်လၢၤဘၣ်. တၢ်စံၣ်ညီၣ်န့ၣ် တဘၣ်ဃးဒီးပှၤလၢၤဘၣ်, ဘၣ်ဃးထဲလၢပှၤလၢအအိၣ်ဒီးတၢ်ဒဲးဘးလီၤမ့ၢ်နီၤ. အဃိဒီးကစၢ်ယ့ၣ်ၡူးခရံာ် အဝဲန့ၣ်န့ၣ် တကးဒံးဘၣ်မ့ၢ်နီၤ လၢကစၢ်ယ့ၣ်ၡူးခရံာ် အတၢ်ဟဲလီၤဝဲအံၤန့ၣ် လၢကမၤပူၤဖျဲးထီၣ်ပဝဲဒၣ်လၢ တၢ်စံၣ်ညီၣ်တကးဘၣ်မ့ၢ်နီၤ မၤတၢ်အါမံၤအကျါကဒီးန့ၣ် ယအဲၣ်ဒိးတဲဃုာ်ကဒီးဝဲဒၣ်တခါကဒီးမ့ၢ်နီၤ. လၢကစၢ်ယ့ၣ်ၡူးခရံာ်တၢ်ဟဲလီၤဆူဟီၣ်ခိၣ်ဒ်သိးအကဟ့ၣ်ပှၤလၢတၢ်မူအထူအယိာ်မ့ၢ်နီၤ. ပှၤကညီဘၣ်လဲၤခီဖျိတၢ်ကီတၢ်ခဲအကလုာ်ကလုာ် ဘၣ်ဆၣ်တအဲၣ်ဒိးသံဘၣ်. ပှၤတဂၤမ့ၢ်ဆါက့တစဲးန့ၣ် အဲၣ်ဒိးလဲၤလၢတၢ်ဆါဟံၣ်လီၤ. ခီဖျိပျံၤတၢ်သံန့ၣ်လီၤ. ပမ့ၢ်ပာ်လုၢ်ပာ်ပှ့ၤပနီၢ်ခိဒိၣ်ထဲအံၤညါန့ၣ် ပကြၢးပာ်လုၢ်ပာ်ပှ့ၤပနီၢ်သးဒိၣ်န့ၢ်ပနီၢ်ခိတက့ၢ်လီၤ. အဃိသတးန့ၣ် ဖဲအံၤန့ၣ် ပှၤတဂၤမ့ၢ်ဆါက့တစဲးန့ၣ် အဲၣ်ဒိးလဲၤလၢတၢ်ဆါဟံၣ်လီၤ. စံးအါန့ၣ်အီၤဒ်သိးလၢပမ့ၢ်ဘၣ်ဒီးတၢ်ခုၣ်ဘၣ် ဒီးလၢနၤအံၣ်ထံယွၤတၢ်ကိးဘၣ်န့ၣ်အီၤဒ်န့ၣ် ပတလဲၤဘၣ်မ့ၢ်နီၤ. တၢ်သ့ၣ်တဖၣ်န့ၣ်အီၤဒ် နအိၣ်လီၤဒီးကစၢ်ဘျါလီၤမ့ၢ်နီၤ. ဒီးနမ့တမ့ၢ်အီၤဒ် နအီၣ်ပၤရၤဒီးနအိၣ်ကလၢၤထီၣ်သးလီၤန့ၣ် ဘျါလီၤမ့ၢ်နီၤ. ဖဲအံၤန့ၣ် ပမ့ၢ်ဆါက့တစဲးက့န့ၣ် ပမ့ၢ်တူၢ်ဘၣ်ဒ်သိးလၢ အဝဲပတဲလဲၣ် အဝဲလီၤဘၣ်ယိၣ်တစဲးတစဲးဒ်န့ၣ်န့ၣ် အဝဲန့ၣ် ပဂုာ်ကျဲးစၢး ပဃုကျဲပလဲၤပျးသးလီၤမ့ၢ်နီၤ. ပဂုာ်ကျဲးစၢးဘီလီၤမ့ၢ်နီၤ. ဘၣ်မနုၤအဃိလဲၣ် ခီဖျိလၢ ပပျံၤတၢ် ခီဖျိပပျံၤတၢ်သံမ့ၢ်နီၤ ပတအဲၣ်ဒိးသံဘၣ်မ့ၢ်နီၤ. အဃိသတးန့ၣ် အဝဲန့ၣ် ပမ့ၢ်ပာ်လုၢ်ပာ်ပှ့ၤဝဲဒၣ်ပနီၢ်ခိထဲထဲအံၤညါန့ၣ် ပကြၢးပာ်လုၢ်ပာ်ပှ့ၤဝဲဒၣ် ပနီၢ်သးဒိၣ်န့ၢ်ပနီၢ်ခိတက့ၢ်လီၤ. အဃိသတးန့ၣ် ဘၣ်မနုၤအဃိပဘၣ်ပာ်လုၢ်ပာ်ပှ့ၤ ပနီၢ်သးဒိၣ်လဲၣ်န့ၣ် ပနီၢ်ခိမ့ၢ်သံဘျီဝံၤလီၤ. ပနီၢ်ခိဝဲအံၤမ့ၢ်နီၤ ပနီၢ်သး မ့ၢ်ဟးထီၣ်ဝဲဒၣ်လၢ ပမိၢ်ပၢ်ပူၤအံၤန့ၣ် ပနီၢ်ခိဝဲအံၤန့ၣ် ကဲထီၣ်ဟီၣ်ခိၣ်ဘျီန့ၣ်န့ၣ် ဝံၤလီၤမ့ၢ်နီၤ. အဝဲန့ၣ်န့ၣ် သနာ်က့လၢ ဖဲပအိၣ်မူလၢဟီၣ်ခိၣ်မ့ၢ်နီၤ, ဖဲပအိၣ်မူလၢဟီၣ်ခိၣ်ခါ ပတၢ်ဒဲးဘးမ့ၢ်တသ့စီဘၣ်ဒီး ကစၢ်ယ့ၣ်ၡူးခရံာ်အသွံၣ်ဘၣ်န့ၣ် ပနီၢ်သးကဘၣ်လဲၤဆူတၢ်သံလၢအမ့ၢ်နိၣ်မ့ၣ်အူနၤရၤအပူၤန့ၣ်လီၤ. အဃိသတးဒီး အဝဲန့ၣ်န့ၣ် ပာ်ဖျါထီၣ်ဝဲဒၣ်မ့ၢ်နီၤ, အဃိသတးဒီး ပနီၢ်ခိန့ၣ်န့ၣ် ပပာ်လုၢ်ပာ်ပှ့ၤအီၤထဲထဲညါန့ၣ် ပနီၢ်သးန့ၣ် ဘၣ်လုၢ်ပာ်လုၢ်ပာ်ပှ့ၤအီၤဒိၣ်မ့ၢ်အန့ၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ်န့ၣ် ယွၤကလုၢ်ယွၤကထါပာ်ဖျါဝဲဒၣ်တတီၤမ့ၢ်နီၤ, ဖဲလၢ 1 သ့းစလၤနံ အဆၢဒိၣ် 5 အဆၢဖိ 23 ပူၤန့ၣ် စံးဘၣ်ပှၤဒ်အံၤမ့ၢ်နီၤ, ဒီးတၢ်ဃူတၢ်ဖိးကစၢ်ဒၣ်ဝဲန့ၣ် မ်အမၤစီဆှံသုလၢလၢပှဲၤပှဲၤတက့ၢ်. က့ၤ ကဝံၤလီၤနီၤ, ပကမၤဝံၤဖဲလီၤ, ပမၤဝံၤတၢ်စဲးဝဲ အဃိသတးန့ၣ် ဖဲမုၢ်ကန့ၣ် ပပာ်ဖျါဝံၤလံမ့ၢ်နီၤ, လၢပနီၢ်ခိဝဲအံၤန့ၣ် ပမ့ၢ်ပာ်လုၢ်ပာ်ပှ့ၤအီၤဒိၣ်ထဲထဲညါန့ၣ် ပနီၢ်သးန့ၣ် ပဘၣ်ပာ်လုၢ်ပာ်ပှ့ၤအီၤဒိၣ်မ့ၢ်ဒံး ပပာ်လုၢ်ပာ်ပှ့ၤပနီၢ်ခိဒံးမ့ၢ်နီၤ. ဘၣ်မနုၤအဃိလဲၣ်, ပနီၢ်ခိန့ၣ် မ့ၢ်သံလီၤန့ၣ် ကဲထီၣ်ဝဲဒၣ်ဟီၣ်ခိၣ်လီၤန့ၣ် ဝံၤလီၤမ့ၢ်နီၤ. သနာ်က့ပနီၢ်သးန့ၣ်အီၤဒ်န့ၣ် အဝဲမ့ၢ်ဟးထီၣ်လၢပမိၢ်ပၢ်လိၤန့ၣ် အတဝံၤဒံးဘၣ်မ့ၢ်နီၤ. ပဝဲန့ၣ် ပမ့ၢ်တဒိးန့ၢ် ပမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်ဒီး ကစၢ်ယ့ၣ်ၡူးခရံာ်အသွံၣ်စီဆှံမ့ၢ်တသ့စီကွံာ်ပတၢ်ဒဲးဘးဘၣ်ဒီး ပကဘၣ်လဲၤဝဲဒၣ်လၢလရာ်ပူၤ, ပပာ်ဖျါဖဲမုၢ်ကန့ၣ် လရာ်န့ၣ် မ့ၢ်ဒၣ်မ့ၣ်အူကဲၤထူယိာ် ဒီးပကဘၣ်ဖီၣ်ဘၣ်နး, အဝဲန့ၣ် ထူယိာ်လီၤ. သံတသ့ဘၣ်မ့ၢ်နီၤ, အဝဲန့ၣ် ပကဘၣ်လဲၤလၢန့ၣ်ထူယိာ်လီၤ. အဃိသတးန့ၣ် ပကြၢးပာ်လုၢ်ပာ်ပှ့ၤဒၣ် ပနီၢ်သးန့ၣ် ဒိၣ်မ့ၢ်ဒံး ပပာ်လုၢ်ပာ်ပှ့ၤပနီၢ်ခိဒံးမ့ၢ်နီၤ. ပမ့ၢ်ကွၢ်လၢ 1 သ့းစလၤနံ အဆၢဒိၣ် 5 အဆၢဖိ 23 န့ၣ် စံးဘၣ်ပှၤဒ်လဲၣ်. ဒီးတၢ်ဃူတၢ်ဖိးကစၢ်ဒၣ်ဝဲန့ၣ် မ်အမၤစီဆှံသုလၢလၢပှဲၤပှဲၤတက့ၢ်. ဒီးမ်တၢ်အံးက့ၤကွၢ်က့ၤသုဒီဂၤညါ, ဒ်သိးသုသး, ဒီးသုသးသမူ, ဒီးသုနီၢ်ခိ. အဃိသတးဒီး လံာ်စီဆှံန့ၣ် ပာ်ဖျါဒၣ်ဖဲအံၤမ့ၢ်နီၤ, တၢ်လၢပှၤကညီတဂၤန့ၣ် အိၣ်ဝဲဒၣ် three existence မ့ၢ်နီၤ, အိၣ်ဝဲဒၣ်သၢမံၤမ့ၢ်နီၤ, သၢပတီၢ်မ့ၢ်နီၤ, လဲၣ်, အိၣ်ဝဲဒၣ်လၢ ပအိၣ်ဒီးနီၢ်သး, ဒီးပအိၣ်ဒီးပသး, ဒီးပအိၣ်ဒီးပနီၢ်ခိမ့ၢ်နီၤ. အဝဲန့ၣ် အိၣ်ခွဲးဖးသးသၢမံၤ သၢမံၤမ့ၢ်နီၤ. အဝဲန့ၣ် ပမ့ၢ်ကွၢ်လၢကလၤဝါဒ်န့ၣ် အဝဲတဲဒၣ်ယဲၢ်မ့ၢ် May God himself, the God of peace, sanctify you through and through. May your whole spirit, soul, and body be kept blameless at the coming of our Lord Jesus Christ မ့ၢ်နီၤ. အဃိသတးန့ၣ် spirit, soul, and body မ့ၢ်နီၤ. ဖဲအံၤန့ၣ် ပမ့ၢ်တဲလၢဂၤတမံၤန့ၣ် spirit, mind, body မ့ၢ်နီၤ. အဝဲန့ၣ်အိၣ်ဒၣ်သၢမံၤမ့ၢ်နီၤ, ပဝဲတဂၤအံၤန့ၣ် အဝဲအိၣ်ဆီလီၤအသးမ့ၢ်နီၤ. အဃိသတးန့ၣ် ပဝဲဒၣ်န့ၣ် ပ body န့ၣ် ပနီၢ်ခိဝဲန့ၣ်မ့ၢ်သံန့ၣ် ကဲထီၣ်ဟီၣ်ခိၣ်လီၤမ့ၢ်နီၤ. သနာ်က့န့ၣ် ပ spirit န့ၣ်န့ၣ် ဘၣ်လဲၣ် အတသံတသ့ဘၣ်မ့ၢ်နီၤ. အဃိသတးဒီး မ့ၢ်အိၣ်ဒံးလၢတၢ်ဒဲးဘးလၢပအိၣ်ဖျဲၣ်လံာ်ပၣ်ဃုာ်ဒီးတၢ်ဒဲးဘးဝဲန့ၣ် မ့ၢ်အိၣ်ဒံး မ့ၢ်တသ့ တၢ်ဒဲးဘးဝဲန့ၣ် မ့ၢ်တသ့စီကွံာ်အသးဒီး ကစၢ်ယ့ၣ်ၡူးခရံာ်အသွံၣ်ဒံးဘၣ်န့ၣ်န့ၣ် ပကဘၣ်လဲၤဃုာ်ဝဲဒၣ် တၢ်သံအထူအယိာ်လၢမ့ၢ်လရာ်ပူၤလီၤ. ကစၢ်ယ့ၣ်ၡူးခရံာ်အတၢ်ဟဲလီၤအံၤ ဟ့ၣ်ပှၤတၢ်မူအထူအယိာ်, ဒီးတၢ်အုၣ်, ဒီးဖဲန့ၣ်ပကကွၢ်ဒၣ်ဖဲလဲၣ်, လၢ 1 ယိၤဟၣ်အဆၢဒိၣ် 5 အဆၢဖိ 11, 12 န့ၣ် စံးဘၣ်ပှၤ, တၢ်အုၣ်သးမ့ၢ်အံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်လၢတၢ်မူန့ၣ်အိၣ်ဝဲလၢအဖိခွါအပူၤလီၤ. ပှၤအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ဒီးပှၤလၢအတအိၣ်ဘၣ်ဒီးယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်န့ၣ်လီၤ. အဃိသတးန့ၣ် ပဝဲဒၣ်န့ၣ် ယွၤကစၢ်ယ့ၣ်ၡူးခရံာ်အတၢ်ဟဲလီၤအံၤ, ဒီးယွၤအတၢ်ဟ့ၣ်ပှၤတၢ်ဟ့ၣ်ဝဲအံၤန့ၣ်, အဝဲန့ၣ် ဟ့ၣ်ပှၤတၢ်မူအထူအယိာ်လၢကစၢ်ယ့ၣ်ၡူးခရံာ်အပူၤ, ဒီးပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ပဒိးန့ၢ်ဘၣ်တၢ်မူ, ဒီးပမ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤလၢအုၣ်က့ၤခီၣ်က့ၤပှၤဘၣ်န့ၣ်, ပတအိၣ်ဒီးတၢ်မူဘၣ်မ့ၢ်နီၤ. အဃိ တူၢ်လိာ်ကစၢ်ယ့ၣ်ၡူးခရံာ်ဒီး ပကဒိးန့ၢ်ဘၣ်တၢ်မူအထူအယိာ်, ပအိၣ်ဂ့ၤအိၣ်ဝါဒီးအိၣ်ဒီးတၢ်ဘူၣ်တၢ်ဘါသနာ်က့, ပဒိးန့ၢ်ဘၣ်တၢ်မူအထူအယိာ်တသ့ဘၣ်. ပဒိးန့ၢ်တၢ်မူအထူအယိာ်သ့ဒၣ်ထဲ တၢ်တူၢ်လိာ်ကစၢ်ယ့ၣ်ၡူးခရံာ်အအိၣ်လီၤ. အဃိသတးဒီး ဒ်ပပာ်ပနီၣ်ဒၣ် ခရံာ်အိၣ်ဖျဲၣ်အလါ, ဒီးပမၤလၤကပီၤဒၣ် ခရံာ်အိၣ်ဖျဲၣ်လၢတၢ်ဟ့ၣ်လီၤသးလၢတၢ်ဟ့ၣ်မ့ၢ်ဂ့ၤ, တၢ်စံးဘျုးစံးဖှိၣ်မ့ၢ်ဂ့ၤန့ၣ်, မ်ကစၢ်ယွၤကဆိၣ်ဂ့ၤဝဲဒၣ် ပဝဲဒၣ်ကိးဒံနီၢ်ဂၤဒဲး လၢဒိၣ်လၢဆံး လၢပကဒိးန့ၢ်ဘၣ်ဝဲဒၣ် ကစၢ်ယွၤအတၢ်ဟ့ၣ်အတၢ်ဆိၣ်ဂ့ၤနီၢ်နီၢ် လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်, ဒ်သိးဒီး ပတၢ်ဒဲးဘးကသ့စှီကွံာ်, ဒီးလၢမုၢ်နံၤခံကတၢၢ်လၢတၢ်စံၣ်ညီၣ်အမုၢ်နံၤလၢယွၤအမဲာ်ညါန့ၣ် ပသုတဘၣ်တၢ်စံၣ်ညီၣ်ပှၤလၢၤတဂ့ၤဒီး ပသုတဘၣ်လဲၤလၢလရာ်ပူၤတဂ့ၤအဂီၢ်န့ၣ်, မ်ယွၤဆိၣ်ဂ့ၤဝဲဒၣ် ပဝဲဒၣ်ကိးဒံနီၢ်ဂၤဒဲးတက့ၢ်. မ့ၢ်နီၤ, အဝဲ